ချုးလၢပစးထီၣ်ဒံးပတၢ်ဘူၣ်တၢ်ဘါ ဘူၣ်ထီၣ်ဘါထီၣ်ကစၢ်ယွၤဒံးဘၣ်ဒီး ဒ်သိးဒီး တၢ်ခဲလၢာ်ကလဲၤအသးလၢအဂ့ၤအဝါ, ဃုာ်ဒီးစဲးဖီကဟၣ် ဒီးဒီပုၢ်ဝဲၢ်မိၢ်ပၢ်ခိၣ်ပနၢ်သ့ၣ်တဖၣ်လၢ ဘူၣ်သကိးဘါသကိးတၢ်ဒီးခရံာ်တၢ်အိၣ်ဖှိၣ်လၢအိၣ်လၢ ကလံၤကျါ အိၣ်လၢဆဲးကျိးန့ၢ်တီၢ်ပူၤသ့ၣ်တဖၣ်, ဃုာ်ဒီးပဝဲ လၢကတီခိၣ်ရိၣ်မဲမၤသကိးတၢ် တၢ်ခဲလၢာ်အံၤ ကလဲၤအသးလၢအဂ့ၤအဝါအဂီၢ်န့ၣ်, ပဃ့သကွံာ်ကညးဘၣ်လၢပညါသရၣ်မုၣ် မနၤၡ့အမိၢ် လၢကဘါထုကဖၣ် ဒီးဒိးအးလီၤဆိန့ၢ် ပတၢ်ရဲၣ်တၢ်ကျဲၤ ဃုာ်ဒီးပှၤလၢကမၤသကိးတၢ် ကိးဒံနီၢ်ဂၤဒဲး ဆူကစၢ်ယွၤအစုပူၤန့ၣ်လီၤ. ကဘါထုကဖၣ်. လၢပှဲၤဒီးတၢ်အဲၣ်ပပၢ်သးဘိယွၤဧၢ, ပသးခုဒီးစံးဘျုးက့ၤကစၢ်အဘျုးဖးဒိၣ်နီၢ်မးန့ၣ်လီၤ. ယဆှၢခီဖျိပှၤလၢမုၢ်နံၤမုၢ်သီသ့ၣ်တဖၣ်အပူၤဒီး ပအိၣ်မူခီဖျိဘၣ်ပှဲၤပှဲၤဒီးယွၤအဘျုးဖးတၢ်ဆိၣ်ဂ့ၤဆိၣ်ဝါလၢပှဲၤပှဲၤန့ၣ်လီၤ. ဒီးမုၢ်ဂီၤနၣ်ရံၣ်အံၤ မ့ၢ်စ့ၢ်ကီးဝဲဒၣ် ကစၢ်အမုၢ်နံၤစီဆှံဒ်မ့ၢ်ကစၢ်မၤနၢၤတၢ်သံဒီးဂဲၤဆၢထၢၣ်သမူထီၣ်က့ၤအမုၢ်နံၤအသိးန့ၣ်, ပဝဲသ့ၣ်ဖိလံၤပျဲၢ်ဘီၣ်လၢစူၢ်က့ၤနာ်က့ၤနၤသ့ၣ်တဖၣ် ပအိၣ်ဒီးတၢ်ဘူၣ်တၢ်ဘါတကတီၢ်ဘၣ်တကတီၢ်လၢမုၢ်တနံၤညါအံၤန့ၣ်လီၤ. ဒီးကတီၢ်ဒီးနၣ်ရံၣ်အံၤစ့ၢ်ကီးန့ၣ် ကစၢ်သးဘိယွၤဧၢ, ပအိၣ်ဒီးတၢ်ဘူၣ်ထီၣ်ဘါထီၣ်နၤ, ဒီးကစၢ်သးဘိကအိၣ်ဒီးပှၤပၢပၢၤက့ၤပသူၣ်ပသးပနီၢ်ခိခဲလၢာ်ခဲဆ့န့ၣ်တက့ၢ်. ပကစၢ်ပသးကစၢၢ်ဆၢလၢကစၢ်ကလုၢ်ကထါအပူၤ, ဒီးပကဟံးန့ၢ်အီၤ, ပကအိၣ်မူထွဲအီၤ, ဒီးပကမၤလၤကပီၤနၤကသ့န့ၣ် ဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတမံၤလၢ်လၢ် လၢဘၣ်တၢ်တီခိၣ်ရိၣ်မဲအီၤလၢပခိၣ်ပနၢ်သရၣ်သရၣ်မုၣ်သ့ၣ်တဖၣ်, ဒီးပှၤမၤလိတၢ်ကၠိဖိသ့ၣ်တဖၣ်ခဲလၢာ်ခဲဆ့, ကစၢ်သးမုၢ်စီဆှံကအိၣ်ဒီးအီၤ, ပၢဒီးပၢၤအီၤကိးဒံနီၢ်ဂၤဒဲးန့ၣ်တက့ၢ်. ဟ့ၣ်အီၤသးဂံၢ်ဘါသးတၢ်ဃူတၢ်ဖိးလၢလၢပှဲၤပှဲၤန့ၣ်တက့ၢ်. ဒီးပတၢ်ဘူၣ်တၢ်ဘါအပူၤန့ၣ် ပတၢ်ပီးတၢ်လီလၢဘၣ်တၢ်သူအီၤ လၢအမ့ၢ်စဲးဖီကဟၣ်သ့ၣ်တဖၣ်, လီမၢအူသ့ၣ်တဖၣ်, line connection သ့ၣ်တဖၣ်ခဲလၢာ်ခဲဆ့န့ၣ် ကဘၣ်လီၢ်ဘၣ်စးဝဲ, ဒီးကသူဘၣ်အီၤဘျ့ဘျ့ဆှီဆှီတုၤလၢတၢ်ဘူၣ်တၢ်ဘါဝံၤဝဲတစု, ဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. ဒီးကစၢ်ဖိမုၣ်ဖိခွါလၢဘါသကိးယွၤဒီးပှၤလၢတၢ်လီၢ်အယံၤတၢ်လီၢ်အဘူး လၢကလံၤကျါကိးဒံနီၢ်ဂၤဒဲးန့ၣ် ကစၢ်သးမုၢ်စီဆှံကအိၣ်ဒီးအီၤ, ပၢဒီးပၢၤစ့ၢ်ကီးအီၤကိးဒံနီၢ်ဂၤဒဲးန့ၣ်တက့ၢ်. ဒီးပဝဲယွၤအပှၤဂီၢ်မုၢ်ကိးဂၤဒဲးလၢပဟဲဘူၣ်ထီၣ်ဘါထီၣ်နၤအံၤ, ပကဟံးန့ၢ်သးအဂံၢ်ဘါ, ဒီးပကသ့စိာ်မူစိာ်ဂဲၤအီၤလၢပတၢ်မူဆူညါ ဆိၣ်ဂ့ၤက့ၤပှၤကိးဂၤဒဲးန့ၣ်တက့ၢ်. ပျၢ်ပတၢ်ကမၣ်, အိၣ်ဒီးပှၤပၢပၢၤပှၤလၢပတၢ်ဘူၣ်တၢ်ဘါတကဘျီညါအံၤတက့ၢ်. တုၤလၢပကွၢ်ယ့ၣ်ၡူးခရံာ်ပဃ့နၤ, ဒီးပစံးဘျုးနၤ, ပကွဲမုာ်နၤလီၤ. အိၣ်လၢမူခိၣ်ပပၢ်သးဘိယွၤဧၢ. တၢ်ဘျုးဒိၣ်မးန့ၣ်လီၤ. ပသ့ၣ်ညါလၢတၢ်ဆၢကတီၢ်ဘၣ်လံအဃိသတးဒီး ပကျဲၤသကိးဆူ ပတၢ်ဘူၣ်ထီၣ်ဘါထီၣ်အတၢ်ရဲၣ်တၢ်ကျဲၤန့ၣ်လီၤ. အဆိန့ၣ် ပကနၢ်ဟူဘၣ်ဝဲဒၣ်တၢ်သးဝံၣ်တၢ်ဒ့ဆှၢနုာ် လၢပပုၢ်ဆၢထွဲသီဖိသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤပပုၢ်သ့ၣ်တဖၣ် လၢအဝဲသ့ၣ်တဖၣ် ဟ့ၣ်ထီၣ်တၢ်လၢ်ဖိလၢအဂ့ၤကတၢၢ် ဒီးပစံးဘျုးဘၣ်စ့ၢ်ကီးဒ် ပခိၣ်ပနၢ်သ့ၣ်တဖၣ်လၢတီခိၣ်ရိၣ်မဲအီၤစ့ၢ်ကီးန့ၣ်လီၤ. အဆိကတၢၢ်န့ၣ် ပဝဲယွၤပှၤဂီၢ်မုၢ်ကိးဒ်နီၢ်ဂၤဒဲး ပကဂဲၤဆၢထၢၣ်ဒီးသးဝံၣ်သကိး ဘူၣ်ဒီးခရံာ်ဆူတၢ်မၤနၢၤ, ဒီးမ့ၢ်ဝံၤဒီး ယကဖးထီၣ်လံာ်စီဆှံတတီၤ, ဒီးပှၤလၢကအိးထီၣ်န့ၢ်ပှၤပတၢ်ဘူၣ်တၢ်ဘါတဘျီညါလၢပသရၣ်မုၣ်အဲၣ်စ့န့ၣ်လီၤ. ဒီးတၢ်သးဝံၣ်တဘျီညါအံၤ ကဘၣ်တၢ်တီခိၣ်ရိၣ်မဲပှၤလၢပသရၣ်ဟ့ၣ်သါန့ၣ်လီၤ. ဃုာ်ဒီးခရံာ်ဆူတၢ်မၤနၢၤ, မ့ၢ်တၢ်ထိၣ်ထုကဆှၢပကျဲ, ဒိးန့ၢ်ဟံးဃာ်ဒီးပိာ်ထွဲ, လၢပှဲၤထီၣ်ဒီးခရံာ်တၢ်အဲၣ်, ယွၤအတၢ်အၢၣ်လီၤကလၢပှဲၤ တၢ်လီၤဖဲယွၤကတီၢ်န့ၢ်ပဂီၢ်, ပကမၤလၢတၢ်နာ်, တၢ်ဝံဘါခီဖျိလၢယွၤ, အဝဲကမၤစၢၤပှၤ, ကတြီဆၢဒုၣ်ဒါ, ကဒုးမၤနၢၤမၤဃၣ်ပှၤလၢတၢ်နာ်, ဂၢၢ်ကျၢၤလၢတၢ်နာ်, တၢ်အဲၣ်ကစၢ်ဒီး ဟ့ၣ်လီၤပသးလၢအဂီၢ်, ယပှၤကလုာ်လၢယအဲၣ်, ပဝဲ ပမ့ၢ်ဃုာ်ဒီးပကဖိး, ပိာ်ထီၣ်ဆူဒီးလဲၤသကိး, သးခုကစီၣ်မၤသကိး, စူးဖီတၢ် ကွၢ်စိဃီဒီးလဲၤ, တၢ်မၤနၢၤကစၢ်ကဆှၢပကျဲ, မ်ပမုာ်ဒီးလဲၤ ဒုးနဲၣ်တၢ်အဲၣ် ဃုာ်ဒီးခရံာ်ဆူပတၢ်မၤနၢၤ. ဒီးကွၢ်ကွၢ်, ယ့ၣ်ၡူးဟဲသဂၢၢ်အီၤဒီးစံးဝဲဒၣ်, မ်သုဘၣ်တၢ်အမုာ်တက့ၢ်. ဒီးပိာ်မုၣ်တဖၣ်လဲၤဃီၤဟံးဃာ်အခီၣ်, ဒီးဘူၣ်ထီၣ်ဘါထီၣ်အီၤလီၤ. ပဃ့ဘါထုကဖၣ်ကွဲမုာ်ဆိယွၤ, ပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. ဃုနံၤဃုသီအတီၢ်ပူၤ ကစၢ်ယွၤဆှၢခီဖျိပှၤ တဂၤလၢပလီၢ်ပသနၢၣ်ဒၣ်ဝဲ လၢပတၢ်လဲၤတၢ်က့ၤ တၢ်ဖံးတၢ်မၤ, ပလဲၤခီဖျိပှဲၤမးဒီးကစၢ်ယွၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, ပူၤဖျဲးဒီးမုၣ်ကီၤလံၢ်ဒုးအဒါသီ တၢ်လ့ပစီတၢ်တြီမၤတံာ်တာ်အကလုာ်ကလုာ်မ့ၢ်အဃိ သးစံးဘျုးဘၣ်က့ၤကစၢ်ယွၤအဘျုးဖှိၣ်ဒိၣ်မးန့ၣ်လီၤ. ဒီးတနံၤအံၤ ဒ်မ့ၢ်ဝဲဒၣ်ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤအသိး, ကစၢ်ဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်တၢ်သဘျ့လၢပဟဲပာ်ဖှိၣ်ထီၣ်ပသးလၢယွၤအတၢ်လုၢ်ဟံၣ်ပူၤ လၢပဟဲဘူၣ်သကိးဘါသကိးဘၣ်ကစၢ်န့ၣ်လီၤ. ဒီးလၢပတၢ်ဟဲဘူၣ်ထီၣ်ဘါထီၣ်ကစၢ်ယွၤတဘျီညါအံၤန့ၣ်, ကစၢ်ယွၤကဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါ စးထီၣ်လၢ ခီၣ်ထံးခၢၣ်သးကတၢၢ် ကလဲၤသးဂ့ၢ်အဂီၢ်ဘၣ်ဘျီးဘၣ်ဒါအဂီၢ်န့ၣ် မၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်တၢ်ကစီၣ်လၢပကနၢ်ဟူအီၤ ကကဲထီၣ်နီၢ်သးဂံၢ်ဘါလၢပဂီၢ်, ဒီးသရၣ်မုၣ်လၢ ကဟ့ၣ်တၢ်ကစီၣ်စ့ၢ်ကီး ကစၢ်ကဖှူအီၤလၢသးမုၢ်စီဆှံ, တၢ်စံးတၢ်ကတိၤ တၢ်တမံၤလၢ်လၢ် တၢ်ခဲလၢာ်ကဘၣ်လီၤဘၣ်စး ကလဲၤအသးဂ့ၤဂ့ၤဘၣ်ဘၣ်အဂီၢ် မၤစၢၤဘၣ်န့ၣ်တက့ၢ်. ဒီးတၢ်သူၣ်ဝံၣ်သးဆၢလၢကသီၣ်ထီၣ်သ့ၣ်တဖၣ်စ့ၢ်ကီး ကမ့ၢ်တၢ်ဟဲခီဖျိသးလၢကစၢ်, ကမ့ၢ်တၢ်လုၢ်လၢထီၣ်ဘးဆူကစၢ်အိၣ်ကန့ၢ်ကသ့အဂီၢ်န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. တၢ်ထုကဖၣ်လၢကသီၣ်ထီၣ်သ့ၣ်တဖၣ်စ့ၢ်ကီး ကမ့ၢ်ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဘၣ်ပတၢ်ဘူၣ်တၢ်ဘါ တကတီၢ်အံၤ ပှၤလၢအဖီၣ်န့ၢ်ပှၤစဲးဖီကဟၣ်လၢပသရၣ်မုၣ်မ့ၢ်ဂ့ၤ, ဒီးပှၤလၢဒိးန့ၢ်ပှၤတၢ်ဂီၤလၢပပူၤခံဂၤမ့ၢ်ဂ့ၤ, ကစၢ်ကဆိၣ်ဂ့ၤအီၤ ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီး line connection သ့ၣ်တဖၣ်တၢ်ခဲလၢာ် ကဘၣ်လီၤဘၣ်စး ကလဲၤအသးဂ့ၤဂ့ၤဘၣ်ဘၣ်အဂီၢ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပဟဲ ဒီးကစၢ်ကဒုးပူၤဖျဲးပှၤလၢမုၣ်ကီၤလံၢ်တၢ်မံခ့မံသပ့ၤ တၢ်အၢတၢ်သီ တၢ်ကၢၣ်တၢ်ကျူသ့ၣ်တဖၣ်, ဒီးယွၤသးကအိၣ်ပှဲၤလၢပပူၤ, ဒီးပကပှဲၤမးဒီးယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, ဒီးပကနၢ်ဟူဘၣ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီးန့ၣ်တက့ၢ်. ပနၢ်အံၤတၢ်ဆၢကတီၢ်လၢအလီၤတဲာ်သ့ၣ်တဖၣ်စ့ၢ်ကီး ပဒိးပၢဒီးအလီၢ်လၢကစၢ်အစုပူၤ, ဒီးပကွဲမုာ်ဆိကစၢ်လၢတၢ်ဘူၣ်တၢ်ဘါတကတီၢ်လီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ခဲအံၤပကလဲၤဝဲဒၣ်လၢတၢ်အိၣ်ဖှိၣ်အတၢ်ဂ့ၢ်တၢ်ကျိၤအကလုာ်ကလုာ် ဒီးပဟ့ၣ်လီၤက့ၤတၢ်ဆၢကတီၢ်လၢပသးစၢ်တၢ်အိၣ်ဖှိၣ်သရၣ်စုပူၤန့ၣ်လီၤ. စံးဘျုးကစၢ်ယွၤဒိၣ်မးန့ၣ်လီၤ. တၢ်ဘိးဘၣ်သ့ၣ်ညါသ့ၣ်တဖၣ်အံၤန့ၣ် မ့ၢ်ဒၣ် တနံၤညါအံၤ ဒ်အမ့ၢ်ဝဲဒၣ် ခရံာ်ဂဲၤဆၢထၢၣ်သမူထီၣ်က့ၤ မုၢ်နံၤအနွံအသိးန့ၣ်ဒီး ပအိၣ်ဒီး လၢမိၢ်ကၢၢ် လၢဂီၤထၢၣ်သၢတၢ်ဘူၣ်တၢ်ဘါ ဒီးခဲအံၤ လၢမုၢ်ထူၣ်တၢ်ဘူၣ်တၢ်ဘါ လီၤဆီဒၣ်တၢ်တနွံညါအံၤ မ့ၢ်စ့ၢ်ကီး ပဖိမုၣ်ဖိခွါ ဖိဆံးသ့ၣ်တဖၣ် အဝဲသ့ၣ်အတၢ်ပျၢ်ကၠိ အတၢ်ရဲၣ်တၢ်ကျဲၤ ဒီးပစံးဘျုးဘၣ်အဝဲသ့ၣ်လၢတနံၤညါအံၤ ကတီခိၣ်ရိၣ်မဲ ဒီးဆှၢပှၤ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤလၢကတီၢ်နၣ်ရံၣ် ဒ်သိးအံၤအဃိန့ၣ်လီၤ. ဒီး လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢမုၢ်ထူၣ်တၢ်ဘူၣ်တၢ်ဘါအံၤမ့ၢ်ဝံၤန့ၣ် အိၣ်ဒီးဘူၣ်သ့ၣ်နီၣ်စီဆှံလီၤ. အဃိဒီး ပကွဲမုာ်ဘၣ်အပျဲၢ်အဘီၣ်ကိးဒံနီၢ်ဂၤဒဲး လၢပကရ့လိာ်သကိးပသးဒီးပကစၢ်ခရံာ်သးဘိ ခီဖျိလၢဘူၣ်သ့ၣ်နီၣ်စီဆှံ ဒီးပှၤလၢကမၤယူၤန့ၢ်ပှၤ မ့ၢ်ဝဲဒၣ် ပဖုသရၣ်ဒိၣ် Wallace မြ အနီၢ်ကစၢ်ဒၣ်ဝဲန့ၣ်လီၤ. ဒီး ပဟံးန့ၢ်အီၤသကိးဘူၣ်သ့ၣ်နီၣ်စီဆှံမ့ၢ်ဝံၤဒီး ခရံာ်တၢ်အိၣ်ဖှိၣ်အိၣ်ဒီးတၢ်ကတဲာ်ကတီၤန့ၢ်ပှၤ မုၢ်ဆါတၢ်အီၣ် လၢပှၤကိးဒံနီၢ်ဂၤဒဲးအဂီၢ်လီၤ. အဃိဒီးပကဟံးန့ၢ်အီၤသကိးမ့ၢ်ဝံၤမး ပကလီၤမုၢ်လီၤဖးလိာ်သကိးပသး အမ့ၢ်တၢ်ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. ခဲကၢၢ်စ့ၢ်ကီး ပကပာ်သူၣ်ပာ်သးတဘျီဃီ လၢတၢ်ဘါထုကဖၣ်စံးဘျုးက့ၤကစၢ်ယွၤလၢတၢ်ကတဲာ်ကတီၤအဂီၢ် ဃုာ်ဒီးပှၤလၢ ဖီအီၣ်တ့ၢ်အီၤ ဖံးသကိးမၤသကိးတၢ်အဂီၢ်စ့ၢ်ကီးန့ၣ်တက့ၢ်. ဒီးဟါခီကျဲးစၢးကရၢတၢ်ဘူၣ်တၢ်ဘါန့ၣ် အပူၤကွံာ်အနွံသ့ၣ်တဖၣ် ပမၤလၢဟါခီ 3 နၣ်ရံၣ်, ဘၣ်ဆၣ်ပကွၢ်က့ၤ မုၢ်ကိၢ်ဆူၣ်အါတစဲး, အဃိဒီးပက့ၤသုးက့ၤလၢဟါခီ 4 နၣ်ရံၣ်, အဃိဒီး ပဖိမုၣ်ဖိခွါဖိဆံး ဒီးသရၣ်သရၣ်မုၣ်သ့ၣ်တဖၣ် ဒီးဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်သ့ၣ်တဖၣ် စးထီၣ်လၢတနွံညါအံၤန့ၣ် ပကက့ၤသုးက့ၤအီၤလၢဟါခီ 4 နၣ်ရံၣ်အဆၢကတီၢ်, ဒီးဟါခီတၢ်ဘူၣ်တၢ်ဘါန့ၣ် ကမ့ၢ်ဝဲဒၣ်ဖိမုၣ်ဖိခွါသ့ၣ်တဖၣ် အိၣ်ဒီးတၢ်ဟ့ၣ်လီၤ ခိၣ်ဖးသ့ၣ်တဖၣ်မ့ၢ်ဂ့ၤ, ဒီးတဘျီဃီ တၢ်မၤလၤကပီၤအတၢ်ရဲၣ်တၢ်ကျဲၤသ့ၣ်တဖၣ် ပကမၤပာ်ဖှိၣ်လၢဟါခီ ကျဲးစၢးကရၢတၢ်ဘူၣ်တၢ်ဘါအကတီၢ်န့ၣ်လီၤ. ဒီး တၢ်ဘိးဘၣ်သ့ၣ်ညါအသီတမံၤအံၤန့ၣ် ပၢ်သ့ၣ်တဖၣ် တဟါညါအံၤ တၢ်မၤလိကစၢ်အကလုၢ်ကထါန့ၣ် ကအိၣ်ဝဲဒၣ်လၢ ပမါကီၢ်ဒိၣ်ဖီမိၢ်အဟံၣ်, သရၣ်မုၣ်မ့ၢ်ရံၣ်အဟံၣ်လီၤ. မါကီၢ်ဒိၣ်ဖီမိၢ်အဟံၣ် အိၣ်ဒၣ်လၢရွှေကုန်း အမဲာ်ညါတီတီလီၤ. အဃိဒီးပကပာ်သူၣ်ပာ်သး ဒီးပကလဲၤသကိးဘၣ်ဃူဃူဖိးဖိးလၢတၢ်မၤလိယွၤအကလုၢ်ကထါ တၢ်မ့ၢ်တၢ်တီအဂီၢ်စ့ၢ်ကီးန့ၣ်တက့ၢ်. မုၢ်သၢနံၤ နွံဟးထီၣ်မုၢ်သၢနံၤအံၤန့ၣ် ပအိၣ်ဒီး တၢ်ဖျီ လၢအမ့ၢ်ဝဲဒၣ်ပဒီပုၢ်ဝဲၢ်ခွါ စီၤခိၣ်ဖျီၣ်ထူ ဒီး ပဒီပုၢ်ဝဲၢ်မုၣ် နီၢ်အဲလံစပဲသ့ၣ်တဖၣ် အဝဲသ့ၣ်အိၣ်ဒီး တၢ်တ့တၢ်ဖျီအတၢ်ရဲၣ်တၢ်ကျဲၤအဃိဒီး ကွဲမုာ် ပှၤကိးဒံနီၢ်ဂၤဒဲး ဒီးပကပာ်သူၣ်ပာ်သး မုၢ်ခံနံၤ ပကဖံးသကိးမၤသကိးတၢ် လၢတၢ်မၤရှဲမၤလဲက့ၤတၢ်အဂီၢ်မ့ၢ်ဂ့ၤ, လၢတၢ်ကယဲကယဲအဂီၢ်မ့ၢ်ဂ့ၤ, မ့မ့ၢ်လၢမုၢ်သၢနံၤဒုန့ၣ် အိၣ်ဒီးတၢ်တ့တၢ်ဖျီ အကတီၢ်န့ၣ်လီၤ. တၢ်ဆၢကတီၢ်ကမ့ၢ်ဝဲဒၣ်ဖဲဂီၤ 7 နၣ်ရံၣ်အကတီၢ်လီၤ. ဒီးမုၢ်ယဲၢ်နံၤ, နွံလၢခဲမုၢ်ယဲၢ်နံၤန့ၣ် ပအိၣ်ဒီး ခရံာ်တၢ်အိၣ်ဖှိၣ် လါအ့ဖြ့ၣ်အဂီၢ် တၢ်ဒုၣ်တၢ်အီၣ်တၢ်ထုကဖၣ် ကစးထီၣ်ဖဲမုၢ်ယဲၢ်နံၤ ဂီၤခီ 5 နၣ်ရံၣ်တုၤလၢဟါခီ 5 နၣ်ရံၣ်စ့ၢ်ကီးန့ၣ်လီၤ. ဒီးတနံၤညါအံၤ ပကသ့ၣ်နီၣ်ဆၢဂ့ၤဆၢဝါဘါထုကဖၣ်စ့ၢ်ကီး ပှၤလၢအချုးန့ၢ် နံၣ်သးခု, ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်အကျါန့ၣ် ပပုၢ်ဒ့မုၣ် ဆီဆီ လၢအမ့ၢ်ဝဲဒၣ်ပအၣ်တ့ၣ်နီၢ်လူၢ်အဖိမုၣ်ဖိ လၢချုးန့ၢ်နံၣ်အိၣ်ဖျဲၣ်ဆၢတနံၤညါအံၤ 35 ဝီတဝီ အိၣ်စ့ၢ်ကီးဒီးဝၤသးဘိ, အဃိဒီးပဆၢဂ့ၤဆၢဝါဘါထုကဖၣ် လၢအဝဲသ့ၣ်ဟံၣ်ဖိဃီဖိဒူၣ်ဖိထၢဖိအဂီၢ်, ဒီးဒ်န့ၣ်အသိးဖိမုၣ်ထံဆၢသီ စ့ၢ်ကီးချုးန့ၢ်နံၣ်အိၣ်ဖျဲၣ်ဆၢက့ၤ 12 ဝီတဝီ, သ့ၣ်နီၣ်ဆၢဂ့ၤဆၢဝါဘါထုကဖၣ်စ့ၢ်ကီးန့ၣ်တက့ၢ်. ဒီးပကသ့ၣ်နီၣ်ဘၣ်စ့ၢ်ကီးဒ် ပတၢ်အိၣ်ဖှိၣ်သရၣ် ပသရၣ်ဒိၣ်အိၣ်ဒီးတၢ်လဲၤတၢ်က့ၤ ဃုာ်ဒီးဖိၣ်စၢၤ ဒီးကိၣ်ရှ့ၣ်ကၠံလၢလဲၤနီၣ်သိလ့ၣ် ခဲမုၢ်ဆ့ၣ်ကီး အဝဲသ့ၣ်တဖၣ်ကဟဲက့ၤလီၤ. ဒ်လဲၤတူၢ်ဘၣ်ဂ့ၤဘၣ်အသိး ကဟဲက့ၤတူၢ်ဘၣ်ဂ့ၤဘၣ်အဂီၢ် သ့ၣ်နီၣ်ဘါထုကဖၣ်. ဒီးပအိၣ်ဒီးတၢ်ကွဲမုာ်တခါ, တၢ်ကွဲမုာ် ဒီပုၢ်ဝဲၢ်မိၢ်ပၢ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး, ခီဖျိလၢပဖံဖံဟဲလံနၤ ဒီးပဖုဖုကၠိစဲး အဝဲသ့ၣ် နီၢ်ဒီမါဝၤခံဂၤ လၢချုးန့ၢ်ဘၣ်ဝဲဒၣ်တၢ်တ့တၢ်ဖျီထူ, တၢ်ဖျီထူ အနံၣ် 50 တၢ်ဖျီထူ လၢအဝဲသ့ၣ် အိၣ်ဒီးတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါ ဖဲ 11 သီ 4 လါ ဒီးတနံၤညါအံၤလီၤ. 11 သီ 4 လါ 2026 တၢ်ဆၢကတီၢ်န့ၣ်ကမ့ၢ်ဝဲဒၣ်ဖဲ ဂီၤ 10 နၣ်ရံၣ်, ကမ့ၢ်ဝဲဒၣ်မုၢ် 6 နံၤ, မုၢ် 6 နံၤခဲက ဂီၤနၣ်ရံၣ် 10 ပအိၣ်ဒီးဖံဖံဖုဖု အဝဲသ့ၣ် တၢ်ဖျီထူ တၢ်စံးဘျုးစံးဖှိၣ်အတၢ်ဘူၣ်တၢ်ဘါအဃိဒီး ပကပာ်သူၣ်ပာ်သး ကိးဒံနီၢ်ဂၤဒဲး လၢပကဟဲဒီးသးခုဃုာ်ဒီးဖံဖံဖုဖု လၢတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါစ့ၢ်ကီးန့ၣ်တက့ၢ်. လၢအကတၢၢ်တမံၤအံၤန့ၣ်မ့ၢ်ဒၣ် လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်လီၤ. သူၣ်ဘီၣ်သးစၢ်သ့ၣ်တဖၣ် တၢ်ကိၢ်ခါတၢ်မၤလိ မ့ၢ်ဝံၤနာ်က့ဒီး ကပိာ်ထွဲထီၣ်က့ၤလၢသးစၢ် တၢ်မၤလိလီၤလီၤဆီဆီ ခံသီအတၢ်မၤလိန့ၣ်လီၤ. ဒီးတနံၤတလါအံၤန့ၣ် ပှၤလၢကဟဲဒီးဟ့ၣ်ခီဟ့ၣ်နီၤသိၣ်လိပှၤန့ၣ်မ့ၢ်ဝဲဒၣ် ပပုၢ်သရၣ်သရၣ်မုၣ်သ့ၣ်တဖၣ်လၢမၤလိတၢ်လၢ liberal arts လၢ MIT သ့ၣ်တဖၣ်န့ၣ်လီၤ. ကအိၣ်ဒီးသရၣ်သရၣ်မုၣ်နွံဂၤဃိးဂၤ လၢအဝဲသ့ၣ်ကဟဲဒီးအိၣ်သကိးပှၤ ဒီးတနံၤညါအံၤတၢ်မၤလိစ့ၢ်ကီး ကမ့ၢ်တၢ်လၢအလီၤဆီဒီးကိးနံၤဒဲးပမၤလိအဃိဒီး ပကွဲမုာ်ဘၣ်သူၣ်ဘီၣ်သးစၢ်သ့ၣ်တဖၣ်ကိးဒံနီၢ်ဂၤဒဲး, သုမ့ၢ်ဟဲဟ့ၣ်ပာ် သုမံၤလၢယအိၣ်စ့ၢ်ကီးသ့, ဒီးလၢပကျဲးစၢးကရၢခိၣ်အိၣ်စ့ၢ်ကီးသ့ဝဲဒၣ်န့ၣ်လီၤ. ပတၢ်မၤလိကစးထီၣ်ဖဲ အသီ 10, 11 သီ, 2 သီ, အသီ 10 ဒီး 11 သီ, 2 သီန့ၣ်လီၤ. ပကအိၣ်ဒီးတၢ်ကတဲာ်ကတီၤန့ၢ်သုဂီၢ် လၢမုၢ်ထူၣ်တၢ်အီၣ်တဘျီစ့ၢ်ကီးန့ၣ်လီၤ. အအံၤမ့ၢ်တၢ်ဘိးဘၣ်သ့ၣ်ညါဆူ သူၣ်ဘီၣ်သးစၢ်သ့ၣ်တဖၣ်အအိၣ်န့ၣ်လီၤ. ဒီးတၢ်ထုကဖၣ်အဂ့ၢ်အကျိၤ အဂုၤအဂၤသ့ၣ်တဖၣ်ဒ်န့ၣ် ယနာ်လၢပသရၣ်သရၣ်မုၣ်လၢကဘါထုကဖၣ်သ့ၣ်ညါလၢလၢပှဲၤပှဲၤစ့ၢ်ကီးန့ၣ်လီၤ. အခဲအံၤန့ၣ် ဒ်ပသရၣ်ဒိၣ် အဝဲဒၣ်မၤယုာ်န့ၢ်ပှၤ လၢပဝဲတဂၤဒီးတဂၤ ပကအါထီၣ်လၢတၢ်အဲၣ်တၢ်ကွံ, တနံၤညါအံၤဒ်ပကစၢ်ခရံာ် ဂဲၤဆၢထၢၣ်သမူထီၣ်က့ၤအမုၢ်နံၤပဝဲသ့ၣ်တဖၣ်စ့ၢ်ကီး, တနံၤညါအံၤပကမူထီၣ်က့ၤ လၢတဂၤဒီးတဂၤတၢ်အဲၣ်တၢ်ကွံလိာ်သကိးပသးအဂီၢ်န့ၣ်ဒီး တနံၤညါအံၤ ပကဆၢဂ့ၤဆၢဝါလိာ်သကိးပသးမး, တချုးလၢပဆၢဂ့ၤဆၢဝါလိာ်သကိးပသးဒံးဘၣ်ဒီး တနံၤညါအံၤလၢပဒီပုၢ်ဝဲၢ်လၢဟဲဒီးဘူၣ်သကိးဘါသကိးတၢ်အကျါန့ၣ် ပှၤလၢအဟဲတုၤအဆိကတၢၢ်တဘျီ, ပှၤလၢအဟဲရ့လိာ်ပသးဒီးခရံာ်တၢ်အိၣ်ဖှိၣ်အဆိကတၢၢ်တဘျီ တဂၤဂၤမ့ၢ်အိၣ်ဘၣ်ဖုးဒီး ပကဟဲဒီးထီၣ်လၢစိမိခိၣ်အံၤ လၢပကဒုးသ့ၣ်ညါလိာ်သကိးပသးအဂီၢ်စ့ၢ်ကီးန့ၣ်တက့ၢ်. ပကွဲမုာ်ဘၣ်ပဒီပုၢ်ဝဲၢ် သီသံၣ်ဘှဲဖိသ့ၣ်တဖၣ်လၢဟဲဒီးဘူၣ်သကိးဘါသကိး ရ့လိာ်သးဒီးခရံာ်တၢ်အိၣ်ဖှိၣ်အဆိကတၢၢ်တဘျီသ့ၣ်တဖၣ်န့ၣ်လီၤ. ပကကွၢ်ဆၢကွၢ်လၢပကပိာ်ကပၤမ့ၢ်အိၣ်တဂၤဂၤတဂၤဂၤ ထဲဒၣ်ပှၤလီၢ်လံၤကိးဂၤဒဲးလီၤ. အိၣ်ဧါ, တအိၣ်ဘၣ်နီၤ, အိၣ်ဒံးဧါ. မ့ၢ်အိၣ်ဟဲထီၣ်, ဟဲထီၣ်မ့ၢ် ဟဲထီၣ်. မ့ၢ်ဝံၤဒီး ပကသးဝံၣ်ဆၢဂ့ၤဆၢဝါလိာ်သကိးပသး လၢယအဲၣ်နၤလၢကစၢ်ခရံာ်တၢ်အဲၣ်န့ၣ်လီၤ. ကဲ မ့ၢ်အိၣ်ဘၣ်ဖုးဒီး ပကဟဲထီၣ်မး. ကဲ မ့ၢ်တအိၣ်ဘၣ်ဒီး ပဝဲကိးဂၤဒဲး ပကဂဲၤဆၢထၢၣ် ဒီးပကသးဝံၣ်ဆၢဂ့ၤဆၢဝါလိာ်သကိးပသးလၢယအဲၣ်နၤလၢကစၢ်ခရံာ်အတၢ်အဲၣ် တၢတဘျီန့ၣ် ပကဒဲပစုဒီးပကသးဝံၣ်သကိး, မ့မ့ၢ်လၢခံဘျီတဘျီဒုန့ၣ် ပကဟံးစုကွၢ်မဲာ်လိာ်သကိးပသး လၢတၢ်သူၣ်ခုသးခုအပူၤဒီး ပကဆၢဂ့ၤဆၢဝါလိာ်သကိးပသးန့ၣ်လီၤ. တၢ်ဘျုး. ယအဲၣ်နၤလၢကစၢ်ခရံာ်တၢ်အဲၣ်, ယအဲၣ်နၤလၢကစၢ်ခရံာ်အတၢ်အဲၣ်, ယအဲၣ်နၤလၢကစၢ်ခရံာ်အတၢ်အဲၣ်, ယထံၣ်လၢနပူၤ ဒွးလၢကပီၤအိၣ်ဖျါ, ယအဲၣ်နၤလၢကစၢ်ခရံာ်အတၢ်အဲၣ်. ဟံးစုကွၢ်မဲာ်လိာ်သကိးပသး, ယအဲၣ်နၤ တၢ်ဘျုးဒိၣ်မးန့ၣ်လီၤ. ဖဲလီၤက့ၤတၢ်ဆၢကတီၢ် လၢပပှၤပၢၤလီၢ်ဆ့ၣ်နီၤအစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤပကလဲၤဝဲဒၣ်လၢဖိသၣ်သနၢၣ်တၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. တနံၤညါအံၤ ပှၤလၢကတဲနၢ်ဟူပှၤတၢ်တဲလၢမ့ၢ်ဝဲဒၣ် ပဖိမုၣ်စံမုၣ်ဝါန့ၣ်လီၤ. ဒီးပှၤလၢကရူၢ်န့ၢ်ပှၤလံာ်စီဆှံတဖၣ်န့ၣ် မ့ၢ်ဝဲဒၣ် ပဖိမုၣ်နီၢ်ခရံာ်ဟ့ၣ်လီၤလး, နီၢ်ထူရၤမူ, နီၢ်အဲၣ်ဘျုးဒိၣ်မူ, စီၤစ့န့ၢ်ဝါ, စီၤစၢ်ဂ့ၤမုၢ်ထူသ့ၣ်တဖၣ်န့ၣ်လီၤ. မ့ၢ်ဝံၤအလီၢ်ခံန့ၣ် ဖိမုၣ်ဖိခွါသ့ၣ်တဖၣ်ကိးဒ်နီၢ်ဂၤဒဲးအဃိဒီး သရၣ်မုၣ်သ့ၣ်တဖၣ်ကပာ်ဖှိၣ်ဒီးသးဝံၣ်သကိးတၢ် ရူၢ်လံာ်စီဆှံ, ဒီးပှၤလၢကဘါထုကဖၣ်လီၤလီၤဆီဆီ လၢအဝဲသ့ၣ်တဖၣ်အဂီၢ်န့ၣ် မ့ၢ်ဝဲဒၣ် ပဝဲၢ်မုၣ်သရၣ်မုၣ်အခ့အဖီန့ၣ်လီၤ. နံၤလဲၤအဂ့ၤကိးဂၤဒဲး. ဖိမုၣ်ကတဲတၢ်တဲအခိၣ်တီမ့ၢ်ဝဲ ခရံာ်ဂဲၤဆၢထၢၣ်သမူထီၣ်က့ၤလံ. တၢ်စံးဝဲဒၣ်တဘျီ, ဖဲပှၤယူဒၤဖိအမုၢ်အိၣ်ဘှံးနံၤအပူၤကွံာ်န့ၣ်, ပှၤမၤကဒါလ့ၣ်မုၣ်နီၢ်မၤရံ, ဒီးစီၤယၤကိာ်အမိၢ်နီၢ်မၤရံ, ဒီးနီၢ်စၤလိာ်တဖၣ်န့ၣ် လဲၤပှ့ၤဝဲသိနၢမူလၢကဖှူကစၢ်ယ့ၣ်ၡူးခရံာ်အစိၣ်အဂီၢ်န့ၣ်လီၤ. လၢမုၢ်ခီၣ်ထံးနံၤဂီၤဂီၤလၢမုၢ်ဟဲထီၣ်အကတီၢ်န့ၣ်, အဝဲသ့ၣ်လဲၤဝဲလၢတၢ်သွၣ်ခိၣ်အိၣ်အလီၢ်, ဒီးလဲၤလၢကျဲအခါဆံးလိာ်အသး, မ့ၢ်မတၤကတန့ၢ်န့ၢ်ပှၤလၢတဖျၢၣ်လၢအအိၣ်လၢတၢ်သွၣ်ခိၣ်အခိၣ်ထီတဖျၢၣ်န့ၣ်လဲၣ်. ဒီးအဝဲသ့ၣ်လဲၤတုၤဒီးကွၢ်ဝဲထံထံဆးဆးဒီးထံၣ်ဝဲလၢလၢၢ်တဖျၢၣ်န့ၣ် ဘၣ်တၢ်တလံၤကွံာ်န့ၢ်အီၤလီၤ. ဒီးဖဲန့ၣ်အဝဲသ့ၣ်လဲၤဝဲနုာ်လၢတၢ်သွၣ်ခိၣ်အကိပူၤဒီးထံၣ်ဝဲလၢ ပိာ်ခွါသးစၢ်တဂၤ စုနီၢ်လၢအစုထွဲတကပၤ, ဒီးသိးဆံးကၣ်အဝါဖးထီတဘ့ၣ်န့ၣ်လီၤ. ဒီးအဝဲသ့ၣ်ဖုးဘၣ်အသးဒိၣ်မးလီၤ. ဒီးပိာ်ခွါသးစၢ်တဂၤအံၤစံးအီၤ, ပျံၤတၢ်တဂ့ၤ, သုဃုထံၣ်ပှၤနၤစၤရ့းဖိယ့ၣ်ၡူးခရံာ်လၢဘၣ်တၢ်ပျၢ်ထီအီၤလၢထိၣ်စုညါအလိၤတဂၤန့ၣ်ဧါ. အဝဲတအိၣ်ဘၣ်ဖဲအံၤဘၣ်, ဂဲၤဆၢထၢၣ်သမူထီၣ်က့ၤလံ. ကွၢ်, တၢ်လီၢ်အံၤမ့ၢ်တၢ်ပာ်လီၤအီၤအလီၢ်န့ၣ်လီၤ. ဖိမုၣ်ကပာ်ကတီၢ်တၢ်တဲဖဲအံၤန့ၣ်လီၤ. လၢပဘါကစၢ်တဂၤအံၤမ့ၢ်ကစၢ်လၢအမူလီၤ, တမ့ၢ်ကစၢ်လၢအသံဘၣ်. ဒ်လံာ်စီဆှံစံးဝဲအသိး, တအိၣ်ဘၣ်ဖဲအံၤဘၣ်, အဂ့ၢ်ဒ်အံၤ, ဂဲၤဆၢထၢၣ်ဒ်အစံးပာ်ဝဲအသိးန့ၣ်လီၤ. မးသဲအဆၢဒိၣ် 28 အဆၢဖိ 6 ကး. တၢ်ဘျုး. စံးဆဲဒၣ်မုၢ်မုၢ်န့ၣ် ဘိးဃာ်ကွံာ်တၢ်တၢ်ထီၣ်လီၤ. မ့မ့ၢ်တၢ်ကတိၤဆါန့ၣ် ထိၣ်ဂဲၤတၢ်တၢ်ထီၣ်လီၤ. ကတိၤဒိ အဆၢဒိၣ် 15 အဆၢဖိ 1. ယွၤမ့ၢ်ပတၢ်ပျံၤဖျဲးလီၤဒီးပဂံၢ်ဘါလီၤ. လၢတၢ်မၤကိၢ်မၤဂီၤန့ၣ် ပာ်ထံၣ်န့ၢ်အီၤလၢတၢ်မၤစၢၤတလီၤဆီဒၣ်တၢ်လီၤ. စံးထီၣ်ပတြၢၤ အဆၢဒိၣ် 46 အဆၢဖိ 1. ထါစံးထီၣ်ပတြၢၤ 128 အဆၢဖိ 1, ကယဲၢ်ပှၤလၢပျံၤတၢ်ဒီးပိာ်ချဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ထါစံးထီၣ်ပတြၢၤ 122 အဆၢဖိ 1, တုၤပှၤစံးဘၣ်ယၤ မ်ပလဲၤထီၣ်သကိးလၢယွၤအဟံၣ်တက့ၢ်န့ၣ် ယသူၣ်ခုသးခုလီၤ. မးသဲအဆၢဒိၣ် 28 အဆၢဖိ 10, တုၤနံၤတစုစံးဘၣ်အီၤလဲၤ, တုၤနံၤတစုစံးဘၣ်အီၤ သူၣ်ဖှံသးဖှံတဂ့ၤ, လဲၤ ဆၢဒိၣ် 28 အဆၢဖိ 10, တုၤနံၤတစုစံးဘၣ်အီၤ, ယ့ၣ်ၡူးစံး, တုၤနံၤတစု ယ့ၣ်ၡူးစံးဘၣ်အီၤ, သူၣ်ဖှံသးဖှံတဂ့ၤ, လဲၤစံးဘၣ်တဲဘၣ်ယဒီပုၢ်ဝဲၢ်သ့ၣ်တဖၣ်, ဒ်သိးအက တုၤနံၤတစု ယ့ၣ်ၡူးစံးဘၣ်အီၤ, သူၣ်ဖှံသးဖှံတဂ့ၤ, လဲၤစံးဘၣ်ယဒီပုၢ်ဝဲၢ်သ့ၣ်တဖၣ်, ဒ်သိးအကလဲၤဆူကၤလံၤလါ, ဒ်သိးအ ဒီး ဒီးကထံၣ်ဘၣ်ယၤန့ၣ်လီၤ. အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ကစၢ်သးဘိယွၤဒိၣ်မးလီၤ. ပၢ်သးဘိယွၤဧၢ, နအဲၣ်ဘၣ်ပှၤ နဆိၣ်ဂ့ၤဘၣ်ပှၤ တနံၤအံၤစ့ၢ်ကီးမ့ၢ်မုၢ်နံၤလီၤဆီလၢ ခရံာ်ဂဲၤဆၢထၢၣ်သမူထီၣ်က့ၤ, ဒီးပဟဲဘူၣ်သကိးဘါသကိးဘၣ်တၢ်အိၣ်သး စံးဘျုးဘၣ်ကစၢ်သးဘိယွၤဒိၣ်မးလီၤ. ဒ်န့ၣ်အသိးလီၤ ပၢ်ယွၤဧၢ, နဆိၣ်ဂ့ၤဘၣ်ဖိမုၣ်ဖိခွါသ့ၣ်တဖၣ် အိၣ်သးဒီးတၢ်ဘျုးဒိၣ်မးလီၤ. ဒီးစံးဘျုးဘၣ်ကစၢ်ယွၤလၢ ဒီးတနံၤအံၤစ့ၢ်ကီး ပဒိးအသးလၢကစၢ်စုပူၤ ဒီးတၢ်မၤလိ တၢ်ဂီၤတၢ်မၤလိဝံၤဝဲဒၣ်ဂ့ၤဘၣ်ဟိတၢ်ဘျုးလီၤ. တၢ်ကိၢ်ဆူၣ်ဒ်လဲၣ် ဘၣ်ဆၣ်သနာ်က့ကစၢ်ယွၤဆိၣ်ဂ့ၤဘၣ်ဝဲသ့ၣ်တဖၣ် အဃိသတးဒီးပစံးဘျုးဘၣ်ကစၢ်သးဘိယွၤန့ၣ်လီၤ. ဒီးဖိမုၣ်ဖိခွါသ့ၣ်တဖၣ် တၢ်ဒိၣ်ထီၣ်ခါဆူညါ ပာ်လီၤသးလၢကစၢ်စုပူၤန့ၣ်လီၤ. ဒိၣ်ထီၣ်လၢတၢ်နလိၤနၤလိၤကသ့အဂီၢ် ပၢ်ဧၢ, ဆိၣ်ဂ့ၤဒီးမၤစၢၤလၤဘၣ်အီၤ ဃုာ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့အဂီၢ် ပဆၢဂ့ၤဆၢဝါဘၣ်အီၤ န့ၣ်သိးဘၣ်ထွဲဒီး ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်မ့ၢ်ဂ့ၤ, ဒီးသရၣ်သရၣ်မုၣ်သ့ၣ်တဖၣ်လၢသိၣ်လိနဲၣ်ယုၤအီၤသ့ၣ်တဖၣ်နာ်က့ ပၢ်ဧၢ, ဆိၣ်ဂ့ၤဘၣ်န့ၣ်တက့ၢ်. ဒီးပၢ်ဧၢ, ဆိၣ်ဂ့ၤဘၣ်ဖိမုၣ်ဖိခွါသ့ၣ်တဖၣ် ပာ်လီၤသးလၢနစုပူၤန့ၣ်လီၤ. မတၤစူၤဒီးဆိၣ်ဂ့ၤဘၣ်န့ၣ်တက့ၢ်. လၢယ့ၣ်ၡူးခရံာ်မံၤဃ့နၤ, ဒီးပစံးဘျုးနၤလီၤတၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ဖိမုၣ်ဖိခွါသ့ၣ်တဖၣ် ဃုာ်ဒီးသရၣ်သရၣ်မုၣ်သ့ၣ်တဖၣ် လၢတၢ်ပာ်ဖှိၣ်မၤသကိးတၢ် လၢဖိသၣ်သနၢၣ်တၢ်ရဲၣ်တၢ်ကျဲၤတဘျီညါအံၤစ့ၢ်ကီးန့ၣ်လီၤ. ခဲအံၤပကလဲၤဝဲဒၣ်လၢတၢ်ဖးခီဆၢလံာ်စီဆှံ, ဒီးတနံၤညါအံၤ ပှၤလၢကတီခိၣ်ရိၣ်မဲပှၤလၢသရၣ်မုၣ်အဲၣ်သးခုန့ၣ်လီၤ. ပကဖးခီဆၢသကိးလံာ်စီဆှံ ဖဲထါသးဝံၣ်အလီၢ်ခံ နီၣ်ဂံၢ် 15, နီၣ်ဂံၢ် 15, ယ့ၣ်ၡူးဂဲၤဆၢထၢၣ်သမူထီၣ်က့ၤအမုၢ်နံၤ, ယ့ၣ်ၡူးဂဲၤဆၢထၢၣ်သမူထီၣ်က့ၤအမုၢ်နံၤ. မ့ၢ်မတၤနာ်က့ၤလံပကစီၣ်တဂၤလဲၣ်, ဒီးယွၤအစုဒုၣ်အိၣ်ဖျါထီၣ်လံလၢမတၤတဂၤအမဲာ်ညါလဲၣ်. ပှၤကညီမၤအီၤတရီတပါ, ဒီးလဲၤသဒၣ်အီၤလီၤ. မ့ၢ်ဝဲလၢပှၤတၢ်သူၣ်အုးသးအုး, ဒီးသ့ၣ်ညါတၢ်နးတၢ်ဖှီၣ်. မ့ၢ်မၤစိာ်ဝဲပတၢ်ဆူးတၢ်ဆါ, ဒီးဝံပတၢ်သူၣ်အုးသးအုးလီၤ. ဒီးပဆိကမိၣ်လၢတၢ်ကျီအီၤ, လၢယွၤတီၢ်အီၤ, ဒီးလၢအဘၣ်တၢ်နးတၢ်ဖှီၣ်လီၤ. တၢ်သိၣ်ဃီၣ်ဘၣ်ဃးဒီးပတၢ်ဃူတၢ်ဖိးန့ၣ် အိၣ်ဝဲလၢအလိၤ, ဒီးပဘျါက့ၤလၢအဘၣ်တီၢ်အဃိန့ၣ်လီၤ. ဘၣ်တၢ်မၤအၢမၤသီအီၤ, ဘၣ်ဆၣ်ဒီးဆီၣ်လီၤအသး, ဒီးတအဲၣ်ထီၣ်ဘၣ်အထးခိၣ်ဘၣ်, ဒ်သိဖိလၢပှၤမိၢ်မၤသံအီၤအသိး, ဒ်သိလၢအအိၣ်ဘီၣ်ကလာ်လၢပှၤတံၢ်အဆူၣ်အမဲာ်ညါအသိးန့ၣ်, တအဲၣ်ထီၣ်ဘၣ်အထးခိၣ်ဘၣ်. ဒီးအိၣ်ဘှံးအနံၤအလီၢ်ခံ, လၢမုၢ်ခီၣ်ထံးတနံၤ, မုၢ်ဆ့ၣ်ထီၣ်သီန့ၣ်, နီၢ်မၤရံမၤကဒၤလ့ၣ်ဒီးနီၢ်မၤရံအဂၤတဂၤန့ၣ် ဟဲကွၢ်တၢ်သွၣ်ခိၣ်န့ၣ်လီၤ. ဒီးကလူးတဂၤန့ၣ် ကတိၤဆၢတၢ်ဒီးစံးဘၣ်, ပိာ်မုၣ်တဖၣ်န့ၣ် ပျံၤတၢ်တဂ့ၤ. အဂ့ၢ်ဒ်အံၤ, ယသ့ၣ်ညါလၢသုဃုယ့ၣ်ၡူး လၢပှၤပျၢ်ထီတ့ၢ်အီၤလၢထူၣ်စုညါအလိၤန့ၣ်လီၤ. ဒီးက့ၤချ့ချ့, ဒီးစံးဘၣ်တဲဘၣ်အပျဲၢ်အဘီၣ် လၢအဂဲၤဆၢထၢၣ်က့ၤလၢတၢ်သံလံန့ၣ်တက့ၢ်. ဒီးကွၢ်ကွၢ်, လဲၤပာ်ဝဲလၢသုမဲာ်ညါဆူကၤလံၤလါလီၤ. သုကထံၣ်ဘၣ်အီၤဖဲန့ၣ်လီၤ. ကွၢ်ကွၢ်, ယစံးဘၣ်တဲဘၣ်သုလံ. မ့မ့ၢ်ခဲကနံၣ်အံၤ ခရံာ်ဂဲၤထၢၣ်က့ၤလံလၢတၢ်သံလံ, ဒီးကဲထီၣ်ပှၤမံတဖၣ်န့ၣ်အတၢ်သးဆိလီၤ. ပကဖးသကိး. အဂ့ၢ်ဒ်အံၤ, ဒ်ပှၤခဲလၢာ်သံဝဲလၢစီၤအၤဒၣ်အပူၤအသိးန့ၣ်, ပှၤခဲလၢာ်ကဘၣ်တၢ်မၤမူထီၣ်က့ၤအီၤလၢခရံာ်အပူၤ ဒ်န့ၣ်အသိးလီၤ. အဂ့ၢ်ဒ်အံၤ, ခရံာ်ဘၣ်ပၢတၢ်တုၤအပာ်လီၤကယဲၢ်အဒုၣ်အဒါ ခီဖျိခဲလၢာ်လီၤ. ဒုၣ်ဒါလၢကဘၣ်တၢ်ဟးဂီၤလၢခံကတၢၢ်န့ၣ် မ့ၢ်တၢ်သံလီၤ. ယ့ၣ်ၡူးစံးဘၣ်အီၤ, ဖဲဒၣ်အံၤ ယမ့ၢ်တၢ်ဂဲၤဆၢထၢၣ်က့ၤဒီး ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်ဝဲလီၤ. မ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပဝဲကိးဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤပသရၣ်မုၣ်အဲၣ်သးစၢ လၢတၢ်တီခိၣ်ရိၣ်မဲပှၤလၢတၢ်ဖးခီဆၢသကိးလံာ်စီဆှံန့ၣ်လီၤ. ခဲအံၤပကလဲၤဝဲဒၣ်လၢတၢ်ထၢဖှိၣ်အဆၢကတီၢ်န့ၣ်လီၤ. ဒီးဖဲလၢတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ်ဝဲဒၣ်တၢ်အိၣ်ဖှိၣ်ခွါယဲၢ်အတၢ်သးဝံၣ် အဆိပှၤလၢကလုၢ်ထီၣ်န့ၢ်ပှၤပတိၢ်မၤဘူၣ် လၢပညါသရၣ်မုၣ်ဟဲဆၢန့ၣ်လီၤ. ပကလုၢ်ထီၣ်သကိးပတိၢ်မၤဘူၣ်. ကစၢ်သးဘိယွၤဧၢ, တၢ်ဘျုး, တၢ်ဘျုး, တၢ်ဘျုးဒိၣ်နီၢ်မးန့ၣ်လီၤ. အဂ့ၢ်ဒ်လဲၣ်, တၢ်လၢအိၣ်ဒီးပှၤခဲလၢာ် မ့ၢ်ဒၣ်ကစၢ်သးဘိယွၤတၢ်ဆိၣ်ဂ့ၤလဲၤလဲၤလၢပဝဲသ့ၣ်တဖၣ်အဂီၢ်န့ၣ်လီၤ. ဒီးလၢပတထံၣ်ဆိအပူၤဒၣ်လဲာ်န့ၣ် နသုကျဲကတဲာ်ကတီၤန့ၢ်ပှၤတၢ်လၢအဂ့ၤဒီးအဂ့ၤကတၢၢ်အဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးလီၤပၢ်ဧၢ, န့ၢ်ပှၤတၢ်အါမံၤအါမံၤအကျါန့ၣ် အိၣ်စ့ၢ်ကီးဒီးကျိၣ်ဧိၤစ့ဧိၤသ့ၣ်တဖၣ် လၢပကသုဘၣ်စွဲဘၣ်အီၤအဂီၢ်န့ၣ်အိၣ်ဝဲအဃိတၢ်ဘျုးလီၤ. ဒီးဆၢကတီၢ်နၣ်ရံၣ်ခဲအံၤ ပဟဲစိာ်စ့ၢ်ကီးဒီးပတိၢ်မၤဘူၣ်ဖိသ့ၣ်တဖၣ်လီၤ. ပၢ်ဧၢ, ဝံသးစူၤလီၤ တူၢ်လိာ်ဘၣ်ပတိၢ်မၤဘူၣ်ဖိသ့ၣ်တဖၣ်အံၤ, ဒီးသုဘၣ်ဒံးအီၤလၢကစၢ်သးဘိယွၤအတၢ်ဖံးတၢ်မၤအပူၤန့ၣ်တက့ၢ်. ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒံးကစၢ်အဖိမုၣ်ဖိခွါ ဒိၣ်ဆံးပြံသွါလၢဟ့ၣ်မၤဘူၣ်မၤတီၢ်တၢ်ကိးဒံနီၢ်ဂၤဒဲး ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, ဒီးကဘၣ်ဘျုးဘၣ်ဆိၣ်လၢကစၢ်သးဘိယွၤအအိၣ်ဒိၣ်န့ၢ်အါန့ၢ်အလီၢ်, ဒီးအမ့ၢ်သ့ၣ်တၢ်အိၣ်မူခါဆူညါစ့ၢ်ကီး ကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢ သ့ဒိးဟ့ၣ်အလီၢ် နီၢ်ခိနီၢ်သး လၢာ်လၢာ်ဆ့ဆ့လၢကစၢ်သးဘိယွၤအစုပူၤအဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤ ဆိၣ်ဂ့ၤဘၣ်စ့ၢ်ကီးဒံးကစၢ်အဖိမုၣ်ဖိခွါ လၢတၢ်လီၢ်အါပူၤအါတီၤ လၢဟ့ၣ်မၤဘူၣ်မၤတီၢ်လီၤ လၢတၢ်စဲးပူမ့ၢ်ဂ့ၤ, ဒီးတနီၤလၢဟူတစရီတၢ်ဟ့ၣ်, ဒီးတနီၤလၢလါလဲဆိသ့ၣ်တဖၣ်, တနီၤလၢသ့ၣ်ဧိၤဖီဧိၤအဂီၢ်သ့ၣ်တဖၣ်မ့ၢ်ဂ့ၤ, အိၣ်ဝဲဒၣ်အကလုာ်ကလုာ်မံၤမံၤဖီခိၣ်စ့ၢ်ကီး ဆိၣ်ဂ့ၤဘၣ်မ့ၢ်သ့ၣ်တၢ်အိၣ်မူထူးထူးတီၤတီၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးကစၢ်အဖိမုၣ်ဖိခွါသ့ၣ်တဖၣ် လၢတၢ်လီၢ်အါပူၤအါတီၤစ့ၢ်ကီးလီၤ. လၢသူၣ်အိၣ်သးအိၣ်ဘၣ် ပခရံာ်တၢ်အိၣ်ဖှိၣ်တဖုအံၤ, ဒီးယူာ်ဃီၤဆူတၢ်ဟ့ၣ်သ့ၣ်တဖၣ် လၢပခရံာ်တၢ်အိၣ်ဖှိၣ်အဂီၢ်တကးဘၣ်, ပဝဲဖိလံၤသ့ၣ်တဖၣ်အဂီၢ်သ့ၣ်တဖၣ်စ့ၢ်ကီးန့ၣ်, မ့ၢ်သ့ၣ်တဖၣ်န့ၣ် ယူာ်ဃီၤဝဲဆူတၢ်ဟ့ၣ်အကလုာ်ကလုာ်မံၤမံၤဖီခိၣ်အံၤ, ကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်မ့ၢ်သ့ၣ်တၢ်အိၣ်မူထူးထူးတီၤတီၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်က့ၤပတိၢ်မၤဘူၣ်, ဒီးဆိၣ်ဂ့ၤဘၣ်က့ၤပဝဲကိးဒံနီၢ်ဂၤဒဲး, လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ ပစံးဘျုးနၤ, ဒီးပလုၢ်ထီၣ်သကိးပတိၢ်မၤဘူၣ်ဆူနအိၣ်လီၤပၢ်ဧၢ. တၢ်ဘျုးတၢ်ဖှိၣ် ကစၢ်ယွၤဧၢ, တူၢ်လိာ်ပတၢ်မၤဘူၣ်တဖၣ်, နီၢ်ခိနီၢ်သး ပဟ့ၣ်လီၤနၤ ပစီဆှံအိၣ်နဂီၢ် ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပခိၣ်ပနၢ်သ့ၣ်တဖၣ် လၢသးဝံၣ်စံးထီၣ်ပတြၢၤယွၤ, ဃုာ်ဒီးဖံဖံလၢဆှၢပှၤလၢတၢ်ဒ့, ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီးဒ်ပသရၣ်မုၣ်လၢလူၤထီၣ်န့ၢ်ပှၤတိၢ်မၤဘူၣ်န့ၣ်လီၤ. တနံၤညါအံၤလၢတၢ်ကစီၣ်အဂီၢ်န့ၣ် ပှၤလၢကဖးထီၣ်န့ၢ်ပှၤလံာ်စီဆှံ ဒီးကိးထီၣ်န့ၢ်ပှၤထါသးဝံၣ် လၢပသရၣ်မုၣ်ထံဆၢန့ၣ်လီၤ. ကတီၢ်နၣ်ရံၣ်ခဲအံၤန့ၣ် ပကဖးဒိကနၣ်သကိးလံာ်စီဆှံဖိထဲတဒ့ ဒ်သရၣ်မုၣ်လၢကလုၢ်ရိၣ်အီဒီးဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါဃုထၢဝဲဒၣ်အသိး, ဖျါဝဲဒၣ်ဖဲလံာ်မးသဲအဆၢဒိၣ် 28 အဆၢဖိ 6 တဒ့ဖိန့ၣ်လီၤ. လံာ်မးသဲအဆၢဒိၣ် 28 အဆၢဖိ 6, တအိၣ်ဘၣ်ဖဲအံၤဘၣ်. အဂ့ၢ်ဒ်အံၤ, ဂဲၤဆၢထၢၣ်ဒ်အစံးပာ်ဝဲအသိးန့ၣ်လီၤ. တအိၣ်ဘၣ်ဖဲအံၤဘၣ်. အဂ့ၢ်ဒ်အံၤ, ဂဲၤဆၢထၢၣ်ဒ်အစံးပာ်ဝဲအသိးန့ၣ်လီၤ. အခဲအံၤ ပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး ပကဝံသးစူၤဒီးဂဲၤဆၢထၢၣ်သးဝံၣ်စံးထီၣ်ပတြၢၤသကိးကစၢ်ယွၤလၢထါသးဝံၣ် အသီန့ၣ် 94, အသီန့ၣ် 94, ဂဲၤထၢၣ်လံ, ဂဲၤထၢၣ်လံ, အိၣ်ဝဲဒၣ်သၢဆၢ, ပကသးဝံၣ်သကိးအီၤကိးဆၢဒဲး ဒီးပသရၣ်ဟ့ၣ်သးကဆှၢပှၤလၢတၢ်သးဝံၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ပှၤလၢကအိၣ်သကိးပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ် မ့ၢ်ဝဲဒၣ်ပဝဲၢ်မုၣ်သရၣ်မုၣ်မိၤၡ့အါန့ၣ်လီၤ. ခဲအံၤပ့ၢ်လီၤက့ၤတၢ်ဆၢကတီၢ်လၢအစုပူၤလၢလၢပှဲၤပှဲၤန့ၣ်လီၤ. နံၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. တနံၤညါအံၤန့ၣ် ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်အသီတဘျီ, လၢပကမၤလၤကပီၤဘၣ် ကစၢ်လၢအမူဝဲတဂၤအမုၢ်နံၤ လၢတနံၤညါအံၤ ဒ်အမ့ၢ်ဘၣ်တၢ်ပာ်ပနီၣ်အီၤ ဒ်အမ့ၢ် Easter Sunday လၢတနံၤညါအံၤအဃိသတးန့ၣ်ဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးလၢပှၤဘၣ်ဆိၣ်ဂ့ၤအကျါ ပဝဲတၢ်ကိၢ်ခါ ကညီကျိာ်တၢ်မၤလိကၠိဖိသ့ၣ်တဖၣ်စ့ၢ်ကီး ပမ့ၢ်ပှၤဘၣ်ဆိၣ်ဂ့ၤန့ၣ်လီၤ. လၢတၢ်ဆၢကတီၢ်ဒ်သိးအံၤန့ၣ် ပခိၣ်ပနၢ် ပတၢ်အိၣ်ဖှိၣ်ခိၣ်နၢ်သရၣ်သမါသ့ၣ်တဖၣ် အဝဲသ့ၣ်ဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကမၤသကိး ဘၣ်တၢ်ရဲၣ်တၢ်ကျဲၤဒ်သိးအံၤ, ဒီးလၢဖိသၣ်တၢ်မၤလိ တၢ်ကိၢ်ခါ လၢကညီကျိာ်ဘၣ်နီၤ တနံၤညါအံၤန့ၣ် ပလဲၤအီၤထဲ ကညီကျိာ်ဆှံဆှံန့ၣ်လီၤ. လၢဂီၤခီ ဆၣ်ပၢၣ်တၢ်ဘါန့ၣ် ပတဲန့ၢ်အဝဲသ့ၣ်လၢ လံာ်စီဆှံအပူၤ ဒီးပပာ်ဖှိၣ်ဘါသကိးတၢ် အိၣ်စ့ၢ်ကီးဒီးတၢ်ထၢဖှိၣ်တၢ်မၤဘူၣ်မၤတီၢ်ဝံၤဒီး လၢဒီတနံၤအတၢ်မၤလိအီၤန့ၣ် ပလဲၤဒၣ်လၢကညီကျိာ်ဆှံဆှံ လၢတတီၤဘၣ်တတီၤစ့ၢ်ကီးန့ၣ်လီၤ. ဒီးတနံၤညါအံၤန့ၣ် ပသးခုဒိၣ်မး လၢပမၤဘၣ်တၢ်ရဲၣ်တၢ်ကျဲၤဒ်သိးအံၤ လီၤဆီဒၣ်တၢ်ပဖိမုၣ်ဖိခွါသ့ၣ်တဖၣ်န့ၣ် အဝဲသ့ၣ် အဂံၢ်စၢ်ဘါစၢ်ဒိၣ်မးန့ၣ်လီၤ. လၢတၢ်ကွဲးကညီကျိာ်အလံာ်အလဲၢ် ပမ့ၢ်အဃိသတးန့ၣ် လၢတီၤဒိၣ်ဘၣ်နီၤ လၢတီၤဒိၣ်န့ၣ် အဝဲသ့ၣ်တနီၤန့ၣ်အိၣ်ဝဲဒၣ် 15 နံၣ် 16 နံၣ် ဒီးယတဲအဝဲသ့ၣ် လၢတီၤကၠိန့ၣ် သုမ့ၢ်ဘၣ်သ့ၣ်သ့ၣ် သုကအိၣ်အတီၤ 10, 11 တီၤ 12 တီၤ နာ်သက့န့ၣ်ဒီး လၢကညီကျိာ်န့ၣ် သုအိၣ်ဒၣ်ဒ်လီၤ KG ဖိဒ်လီၤ. ထဲလၢတီၤဒိၣ်ဒၣ်လဲာ်န့ၣ် ပမၤန့ၢ်အီၤလီၤ KG အလံာ်အတီၤဖိလီၤ. အဃိသတးဒီး မ့မ့ၢ်လၢတီၤလၢအဆံးသ့ၣ်တဖၣ်ဒၣ်လဲာ်န့ၣ် ပလဲၤန့ၢ်အီၤလီၤလၢအခီၣ်ထံးဒ်လီၤဘၣ်နီၤ. အဃိသတးန့ၣ်ဒီး ယတဲဘၣ်အဝဲသ့ၣ် သုကဘၣ်ဂုာ်ကျဲးစၢးဖးဒိၣ်ဒံး လၢတၢ်ဆၢကတီၢ်အံၤ ဒီးတနံၣ်တလါအံၤဒ်န့ၣ် ပဟံးဒၣ်ထဲတၢ်ဆၢကတီၢ်အသီ 10 ဖိ, ဒီးပမၤန့ၢ်အီၤ, ဒီးပထံၣ်ဘၣ်က့ၤတၢ်အဆၢ လၢပဖိမုၣ်ဖိခွါသ့ၣ်တဖၣ် အဝဲသ့ၣ်ဂုာ်ကျဲးစၢးဝဲ, ဒီးအဒိၣ်ကတၢၢ်န့ၣ် ခံနွံအတီၢ်ပူၤတၢ်ကိၢ်ဆူၣ်ဒိၣ်မးလီၤ. နာ်သက့န့ၣ်ဒီး ကစၢ်ယွၤန့ၣ်အိၣ်ဒီးပှၤ ပဖိပလံၤသ့ၣ်တဖၣ် အိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ, သရၣ်သရၣ်မုၣ်လၢသိၣ်လိတၢ်သ့ၣ်တဖၣ်စ့ၢ်ကီး အိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, ဃုာ်ဒီးပှၤတဂၤဘၣ်တဂၤလၢတၢ်သူၣ်အိၣ်သးအိၣ်ပှၤ တၢ်ဟ့ၣ်မၤဘူၣ်မၤတီၢ်မ့ၢ်ဂ့ၤ, ဒီးလၢပှၤဘၣ်ဖီအီၣ်တ့ၢ်အီၣ်န့ၢ်ပှၤတၢ်, တၢ်အီၣ်န့ၣ်ကိးနံၤဒဲးလီၤ. မုၢ်ဆါခီန့ၣ် အါဒၣ်တက့ၢ်န့ၣ် ပတပျဲက့ၤအဝဲသ့ၣ်ဘၣ်, ပမၢအီၣ်တၢ်လၢကၠိဖဲအံၤလီၤ. ဒီးတၢ်အီၣ်န့ၣ် အါဒၣ်တက့ၢ် တမ့ၢ်တၢ်အီၣ်အဖှံဖိဘၣ်, မ့ၢ်ဒၣ်တၢ်အီၣ်လၢသူၣ်တံၢ်သးတံၢ် ဒ်အမ့ၢ်တၢ်အီၣ်လၢအဃၢလီၤဘၣ်နီၤ. အဃိသတးန့ၣ်ဒီး ပစံးဘျုးဘၣ် ပခိၣ်ပနၢ်ပှၤတဂၤဘၣ်တဂၤလၢအသုးကျဲၤန့ၢ်ပှၤတၢ်အဂ့ၤကတၢၢ် လၢအကွၢ်ထွဲန့ၢ်ပှၤတၢ်အဂ့ၤကတၢၢ်, လၢတၢ်ဖီအီၣ်တ့ၢ်အီၣ်ပှၤလၢဟ့ၣ်လီၤအသး, ပလူၢ်သီဖီဒ့ ပတံပညါပနီသ့ၣ်တဖၣ် လၢအဖီအီၣ်တ့ၢ်အီၣ်န့ၢ်ပှၤတၢ်သ့ၣ်တဖၣ် ပစံးဘျုးဘၣ်အဝဲသ့ၣ်ဒိၣ်မးန့ၣ်လီၤ. ပဘၣ်စံးဘျုးဘၣ်ပှၤအါဂၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပစံးဘျုးကစၢ်ယွၤ, ဒီးပစံးဘျုးဘၣ်မိၢ်ပၢ်သ့ၣ်တဖၣ်လၢအဆှၢလီၤစ့ၢ်ကီး ဖိမုၣ်ဖိခွါသ့ၣ်တဖၣ်လၢကဟဲမၤလိမၤဒိးတၢ်, ဒီးပစံးဘျုးဘၣ်စ့ၢ်ကီး ဖိမုၣ်ဖိခွါသ့ၣ်တဖၣ် လၢဟဲမၤလိန့ၢ်တၢ်အဂ့ၤကတၢၢ်စ့ၢ်ကီးလီၤ. အသီ 10 အတီၢ်ပူၤန့ၣ် ပထံၣ်ဘၣ်စဲဃဲၤလၢအဝဲသ့ၣ်တကၢၢ်တကျူဘၣ်, သးဖှံဒိၣ်မး, ဒီးမၤလိန့ၢ်တၢ်အဂ့ၤကတၢၢ်, ဒီးတၢ်ဒိးစဲးန့ၣ် ပဒိးစဲးအီၤကိးနံၤဒဲးတုၤလၢအကတၢၢ်, ဒီးပထံၣ်ဘၣ်က့ၤတၢ်အဆၢလၢဖိတနီၤန့ၣ် မၤလီၤတံၢ်ဘၣ်က့ၤအကညီကျိာ်, ဒီးတနီၤန့ၣ် မၤနၢ်ပၢၢ်အါထီၣ်ဘၣ်ကညီလံာ်လဲၢ်တၢ်မၤလိအဃိသတးန့ၣ်ဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ကအိၣ်ဒ်လၢနံၣ်လၢကဟဲစ့ၢ်ကီး ကစၢ်ယွၤအတၢ်တိာ်တၢ်လၢပဖီခိၣ်အိၣ်ဒ်လဲၣ်ဒီး ပတတဲဆိပတသ့ၣ်ညါဘၣ်ဆၣ်သနာ်က့န့ၣ်ဒီး ပတၢ်တိာ်အိၣ်ဒ်လၢပဖိမုၣ်ဖိခွါသ့ၣ်တဖၣ် ပကမၤဂၢၢ်မၤကျၢၤမၤလီၤတံၢ်က့ၤအဝဲသ့ၣ် ကညီကျိာ်အလံာ်အလဲၢ်တၢ်ဆဲးတၢ်လၤစ့ၢ်ကီးန့ၣ်လီၤ. ဒီးလၢကတီၢ်ဒီးနၣ်ရံၣ်အံၤန့ၣ် ပဝဲတီၤဒိၣ် ပဝဲတီၤဒိၣ်တဖုအီၤဒုဒီး ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢကစၢ်ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤအနွံ, ဒီးဒ်ဖဲမုၢ်ကၢၢ် ပသရၣ်မုၣ်လၢအဖးန့ၢ်ပှၤလံာ်စီဆှံထဲတဆၢလီၤ. လံာ်မးသဲအဆၢဒိၣ် 28 အဆၢဖိ 6, တအိၣ်ဘၣ်ဖဲအံၤဘၣ်, အဂ့ၢ်ဒ်အံၤ, ဂဲၤဆၢထၢၣ်ဒ်အစံးပာ်ဝဲအသိးန့ၣ်လီၤ. အဝဲမ့ၢ်တၢ်မ့ၢ်တၢ်တီတခါ လၢကလူးအတၢ်စံးတၢ်ကတိၤ, ဒီးပဝဲစ့ၢ်ကီးတုၤခဲအံၤပနာ် ကစၢ်လၢပဘါအီၤအံၤန့ၣ် မ့ၢ်ကစၢ်လၢအသံလီၤ. နာ်သက့န့ၣ်ဒီး သၢသီပူၤကွံာ်န့ၣ် အဝဲဂဲၤဆၢထၢၣ်က့ၤ, ဒီးပဝဲလၢပစူၢ်က့ၤနာ်က့ၤအီၤကိးဂၤဒ်နီၢ်ဂၤဒဲးစ့ၢ်ကီးန့ၣ် ပမ့ၢ်တၢ်တမံၤဃီဒီးအီၤ လၢတၢ်မူဃုာ်ဒီးအီၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး အခဲအံၤန့ၣ် ပကလဲၤသကိးဝဲဒၣ်လၢတၢ်ဒုးနဲၣ်, ပကကွၢ်သကိးတၢ်ဒုးနဲၣ်, ဒီးတၢ်ဒုးနဲၣ်အံၤမ့ၢ်ဝံၤန့ၣ်ဒီး ကအိၣ်စ့ၢ်ကီးဒီးတၢ်သးဝံၣ်ဆီၣ်ထွဲ လၢပဝဲတၢ်ကိၢ်ခါတၢ်မၤလိ ကညီကျိာ်ကၠိဖိကိးဒံနီၢ်ဂၤဒဲး ကသးဝံၣ်စံးထီၣ်ပတြၢၤကစၢ်ယွၤစ့ၢ်ကီးန့ၣ်လီၤ. ပကအိၣ်ခိးကွၢ်လၢ်ဘၣ်တၢ်ဒုးနဲၣ်စ့ၢ်ကီးတက့ၢ်. ယ့ၣ်ၡူးဒုးတၢ်အီၣ်အနံၤ 40 ဒီးအနၤ 40 ဝံၤလီၢ်ခံ, တၢ်သးဝံၣ်အသးန့ၣ်လီၤ. ခရံာ်ဆ့ၣ်နီၤကတီၢ်. မ့မ့ၢ်ယွၤအဖိခွါဒီး သံတၢ်ဒ်သိးလၢတဖၣ်အံၤကကဲထီၣ်ကိၣ်တက့ၢ်မး. ပှၤကညီကမူဝဲထဲလၢကိၣ်န့ၣ်တဂ့ၤဘၣ်. ဆှၢထီၣ်ကဒီးအီၤဆူဝ့ၢ်စီဆှံအပူၤ, ဒီးပာ်အီၤလၢတၢ်လုၢ်ဟံၣ်ခိၣ်စိၤလီၤ. မ့မ့ၢ်ယွၤအဖိခွါဒီး တ့လီၤနသးမး, ကလူးကသိၣ်နၤလၢအစုလိၤ, ဒ်သိးနခီၣ်သုတဘၣ်ထံးဒီးလၢၢ်တဂ့ၤလီၤ. သုတလ့ပစီယွၤနကစၢ်တဂ့ၤ. မၤကဒီး, မုၣ်ကီၤလံၢ်ဆှၢအီၤဆူကစၢၢ်ထီထီကလဲာ်တဖျၢၣ်အလိၤ, ဒုးနဲၣ်အီၤဘီအိၣ်မူးလၢဟီၣ်ခိၣ်, ဒီးအလၤကပီၤန့ၣ်လီၤ. နမ့ၢ်တီၤလီၤကဒွံကျိာ်, ဒီးဘူၣ်ထီၣ်ဘါထီၣ်ယၤဒီး, ယကဟ့ၣ်လီၤနၤလၢကယဲၢ်တၢ်န့ၣ်တဖၣ်ခဲလၢာ်လီၤ. မုၣ်ကီၤလံၢ်ဧၢ, ဟးထီၣ်ကွံာ်က့ၤ, တၢ်ကွဲးအသး, ယွၤနကစၢ်န့ၣ် နဘၣ်ဘူၣ်ထီၣ်ဘါထီၣ်အီၤ, ဒီးနဘၣ်မၤထဲအဝဲဒၣ်အတၢ်ဧိၤလီၤ. တုၤနုၤတစု, မုၣ်ကီၤလံၢ်ဟးထီၣ်ကွံာ်လၢအအိၣ်န့ၣ်လီၤ. ကစၢ်ခရံာ်ဒီးအပျဲၢ်အဘီၣ်တဖၣ်လၢအမ့ၢ်ဝဲ, စီၤပ့းတရူး, စီၤအၤဒြ့း, စီၤယၤကိာ်, စီၤယိၤဟၣ်, စီၤဖံလံးပူး, စီၤဘၤသလီမဲ, စီၤသိၤမါ, စီၤမးသဲ, စီၤယၤကိာ်, အလဖဲးအဖိခွါ, စီၤသးဒဲ, ဒၣ်အံၣ်စကၤရံအိၣ်. ဆၢကတီၢ်အိၣ်တဘျီ, ဖဲခရံာ်ဒီးအပျဲၢ်အဘီၣ်တဖၣ်လဲၤဆူယရံၤဃိကတီၢ်, လၢကျဲကပၤ, ပှၤမဲာ်ဘျီၣ်အိၣ်ဝဲတဂၤန့ၣ်လီၤ. အဝဲအမံၤမ့ၢ်စီၤဘၤတံၤမဲ. အဝဲဆ့ၣ်နီၤဃ့အီၣ်တၢ်လၢကျဲဃၢၤန့ၣ်လီၤ. ဖဲန့ၣ်, အဝဲနၢ်ဟူဝဲလၢ ပှၤနၤစၤရ့းဖိယ့ၣ်ၡူးဒီး ကိးပသူထီၣ်ဒီးစံးဝဲ, စီၤဒၤဝံးအဖိခွါယ့ၣ်ၡူးဧၢ, သူၣ်ကညီၤသးကညီၤယၤတက့ၢ်. ဖဲန့ၣ်ကတီၢ်, ပှၤအါဂၤဒူအလိၤ, ဒ်သိးကအိၣ်ဘှီၣ်ကလာ်န့ၣ်လီၤ. ဘၣ်ဆၣ် စီၤဒၤဝံးအဖိခွါယ့ၣ်ၡူးဧၢ, သူၣ်ကညီၤသးကညီၤယၤတက့ၢ်. အဝဲကိးဝဲဒိၣ်န့ၢ်အါန့ၢ်အလီၢ်, ဝံၤဒီးယ့ၣ်ၡူးနၢ်ဟူ, ယ့ၣ်ၡူးအိၣ်ကတီၢ်ဝံၤ, မၤလိာ်ဝဲလၢပှၤကကိးဃီၤပှၤမဲာ်ဘျီၣ်န့ၣ်လီၤ. စီၤဘၤတံၤမဲအဝဲဒၣ်ကွံာ်လီၤကွံာ်အယၣ်, ဒီးဂဲၤဆၢထၢၣ်လဲၤဃီၤဝဲဆူယ့ၣ်ၡူးအအိၣ်လီၤ. ဘၣ်နသးလၢယကမၤနၤလၢမနုၤတမံၤလဲၣ်. ယကစၢ်ဧၢ, မ်ယကထံၣ်ထီၣ်တၢ်တက့ၢ်. လဲၤတၢ်တက့ၢ်, နတၢ်နာ်န့ၣ် ကပ့ၤခီၣ်က့ၤလံနၤလံ. စီၤဘၤတံၤမဲတဂၤထံၣ်ထီၣ်တၢ်တကီၢ်ခါ, ဒီးပိာ်ထီၣ်ယ့ၣ်ၡူးအခံလၢကျဲန့ၣ်လီၤ. ကစၢ်ခရံာ်ဒီးအပျဲၢ်အဘီၣ်တဖၣ်လဲၤတၢ်လၢတၢ်သးခုကစီၣ်န့ၣ်လီၤ. ယ့ၣ်ၡူးခရံာ်အတၢ်ဖံးတၢ်မၤတဖၣ်, သိၣ်လိသီလိတၢ်, စံၣ်တဲၤတဲလီၤတၢ်, ကူစါယါဘျါတၢ်န့ၣ်လီၤ. မၤဘျါဝဲတၢ်ဆူးတၢ်ဆါကိးမံၤ, ဟီထီၣ်ကွံာ်တၢ်နါ, မၤမူထီၣ်ပှၤသံန့ၣ်လီၤ. ဒီးတုၤမုၢ်ဟါလီၤဒီး, ဆ့ၣ်နီၤဒီးအပျဲၢ်အဘီၣ် 12 ဂၤန့ၣ်လီၤ. ဒီးအီၣ်တၢ်အဖၢမုၢ်ဒီးစံးဝဲဒၣ်, ယစံးဘၣ်တဲဘၣ်သုတတီအံၤ, ပှၤအိၣ်လၢသုကျါတဂၤ ကဟ့ၣ်လီၤကွံာ်ယၤလီၤ. ကစၢ်ဧၢ, မ့ၢ်ယၤဧါ. ကစၢ်ဧၢ, မ့ၢ်ယၤဧါ. မ့ၢ်ယၤဧါ. ပှၤလၢအဘျၢဃုာ်အစုလၢလီခီပူၤဒီးယၤတဂၤ ကဟ့ၣ်လီၤကွံာ်ယၤလီၤ. ရၤဘံဧၢ, မ့ၢ်ယၤဧါ. ယစံးလံတၢ်လံ, ခဲမုၢ်နၤအံၤ သုသးကဟးဂီၤလၢယပူၤခဲလၢာ်လီၤ. ပှၤခဲလၢာ်မ့ၢ်သးဟးဂီၤလၢနပူၤဘၣ်ဆၣ်ဒီး, ယဲဒၣ်အံၤယသးတဟးဂီၤဘၣ်နီတခီၣ်ဘၣ်. စံးဘၣ်နၤတီတီ လၢခဲမုၢ်နၤအံၤ, လၢစီၤပၤတချုးအိၣ်ထီၣ်ဒံးဘၣ်ဒီး, နတမၢယၤသၢစုလီၤ. ယမ့ၢ်ဘၣ်သံဃုာ်ဒီးနၤနာ်သက့ဒီး, ယတသမၢဘၣ်နၤဘၣ်. ပတသမၢဘၣ်နၤဘၣ်. ယ့ၣ်ၡူးတီၤလီၤအစု, ကျါလီၤအမဲာ်, ဒီးဘါထုကဖၣ်တၢ်ဒီးစံးဝဲဒၣ်, ယပၢ်ဧၢ, တၢ်လၢလီခီအံၤ လဲၤပူၤကွံာ်ယၤမ့ၢ်သ့ဒီး, မ်အလဲၤပူၤကွံာ်ယၤတက့ၢ်. ဘၣ်ဆၣ်ဒီးဖဲဒၣ်ယသးတမ့ၢ်ဘၣ်, မ့ၢ်ဖဲဒၣ်နသးလီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲအသူၣ်အုးသးအုးဒိၣ်မးလီၤ. လၢခံ, ယ့ၣ်ၡူးဘၣ်တၢ်ဟဲပိာ်အီၤ, တၢ်မၤအၢမၤနးအီၤတဒိၣ်ကလဲာ်, ခီဖျိလၢပဝဲပှၤဟီၣ်ခိၣ်ဖိကိးဂၤအဂီၢ်န့ၣ်လီၤ. ဘၣ်တၢ်ဒုးဒွဲၣ်အီၤ, တၢ်တီၢ်အီၤလၢပဝဲတဖၣ်အဃိန့ၣ်လီၤ. ဒီးနွံနံၤအကျါ, လၢမုၢ်ခီၣ်ထံးတနံၤဂီၤဂီၤန့ၣ်, အဝဲသ့ၣ်တဖၣ်လဲၤစိာ်တၢ်လၢမူလၢအကတဲာ်ကတီၤဘၣ်ဝဲ ဆူတၢ်ကွၢ်ခိၣ်လီၤ. မ့ၢ်ဝဲ နီၢ်မၤရံမၤကဒၤလ့ၣ်, စီၤယၤကိာ်အမိၢ်နီၢ်မၤရံ, ဒီးနီၢ်စၤလိၣ်တဖၣ်လီၤ. မ့ၢ်မတၤကတလ့ၢ်ကွံာ်န့ၢ်ပှၤလၢအိၣ်လၢတၢ်သွၣ်ခိၣ်အခိၣ်ထိးတဂၤလဲၣ်. ဒီးကွၢ်ကွၢ်, ဟီၣ်ခိၣ်ဟူးဝးဒိၣ်မးလီၤ. အဂ့ၢ်ဒ်အံၤ, ယွၤအကလူးတဂၤဟဲလီၤလၢမူခိၣ်, ဒီးတလ့ၢ်ကွံာ်, ဒီးဆ့ၣ်နီၤဖီခိၣ်လီၤ. ပျံၤတၢ်တဂ့ၤ, အဂ့ၢ်ဒ်အံၤ, ယသ့ၣ်ညါလၢသုဃုယ့ၣ်ၡူးလၢပှၤပျၢၤထီတ့ၢ်အီၤလၢခရံာ်ဆူညါအလိၤန့ၣ်လီၤ. တအိၣ်ဘၣ်ဖဲအံၤဘၣ်. အဂ့ၢ်ဒ်အံၤ, ဂဲၤဆၢထၢၣ်ဒ်အစံးဘၣ်ဝဲအသိးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. လၢခံကတၢၢ် တၢ်ကတိၤလၢခံ, ကစၢ်လၢပဘါအီၤန့ၣ် မ့ၢ်ကစၢ်လၢအမၤနၢၤကွံာ်တၢ်သံ, ဒီးမ့ၢ်ကစၢ်လၢအဂဲၤဆၢထၢၣ်သမူထီၣ်က့ၤ, ဒီးအိၣ်မူဃုာ်ဒီးပှၤတုၤခဲအံၤစ့ၢ်ကီးန့ၣ်လီၤ. အဃိသတးဒီးပဝဲကစၢ်အဖိမုၣ်ဖိခွါသ့ၣ်တဖၣ် ဖဲလၢပကွၢ်ဝဲဒၣ် တၢ်တဲပူတၢ်ဒုးနဲၣ်ဖုၣ်ကိာ်ဖဲအံၤ ဖဲလၢပဒုးနဲၣ်န့ၣ် ပထံၣ်ဘၣ်ဝဲဒၣ်လၢပဖိပလံၤသ့ၣ်တဖၣ် ကွၢ်ဝဲဒီးနံၤဝဲသးခုဝဲ, နာ်သက့န့ၣ်ဒီး ကစၢ်ခရံာ်အတၢ်တူၢ်ဘၣ် လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်ဒုဒီး မ့ၢ်တၢ်လၢအကူၣ်ကဲၤဝဲဒိၣ်မး လၢအဝဲအတၢ်လဲၤခီဖျိအဂီၢ် လၢတၢ်ကဟ့ၣ်လီၤကွံာ်အီၤအဆၢကတီၢ်ဒၣ်လဲာ်န့ၣ် အဝဲဘါထုကဖၣ်လၢအပၢ်အအိၣ် မ့ၢ်သ့မ့ၢ်ဘၣ်ဒီး ကလဲၤပူၤကွံာ်အီၤနာ်သက့န့ၣ်ဒီး ခီဖျိလၢအဝဲတူၢ်လိာ်ဝဲဒၣ်အပၢ်အတၢ်ဘၣ်သးအဃိန့ၣ်ဒီး လၢပဝဲပှၤဟီၣ်ခိၣ်ဖိကိးဒံနီၢ်ဂၤဒဲး ပကထူၣ်ဖျဲးလၢတၢ်ဒဲးဘးလီၤထူလီၤယိာ်, မ့မ့ၢ်လၢပဂံၢ်ပဘါန့ၣ် လၢတၢ်ဒဲးဘးအံၤ ပကဂုာ်ကျဲးစၢးနာ်သက့န့ၣ်ဒီး ပကလီၤဘျၢဒၣ်ခဲအံၤခဲအံၤန့ၣ်လီၤ. နာ်သက့ဒီးခီဖျိလၢကစၢ်ယွၤအတၢ်အဲၣ်ပှၤ, ဒီးခီဖျိလၢဟ့ၣ်ပှၤအဖိခွါထဲတဂၤ, ဒီးအတၢ်ဟဲတူၢ်သံအသးအဃိန့ၣ်ဒီး ပဝဲစ့ၢ်ကီးန့ၣ် ပထူၣ်ဖျဲးကွံာ်တကးဒံးဘၣ် ပမူဃုာ်ဒီးကစၢ်လၢအမူလၢပသိးပကျါဒ်သိးအံၤအဃိသတးန့ၣ်ဒီး ပစံးဘျုးကစၢ်ယွၤ, ဒီးဒ်ကလုၢ်ကထါစံးဝဲဒၣ်လၢယိၤဟၣ် 11 အဆၢဖိ 25, ယဲဒၣ်အံၤ ယမ့ၢ်တၢ်ဂဲၤဆၢထၢၣ်က့ၤဒီးတၢ်မူလီၤ. ပှၤလၢအစူၢ်က့ၤနာ်က့ၤယၤန့ၣ် မ့ၢ်သံဘၣ်ဆၣ်ဒီးကမူထီၣ်ဝဲလီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤဘၣ်ပဝဲကိးဒံနီၢ်ဂၤဒဲးတက့ၢ်. ပစံးဘျုးဘၣ် ကၠိဖိမုၣ်ခွါကိးဂၤဒဲးလၢမၤသကိးတၢ်, ဒီးပစံးဘျုးဘၣ်စ့ၢ်ကီး ပတံၤသရၣ်သးဒံ, ဒီးဖိမုၣ်ဖိခွါသ့ၣ်တဖၣ် လၢတၢ်မၤစၢၤပှၤ လၢတၢ်ကလုၢ် လၢတၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးအဂီၢ် ပစံးဘျုးလိာ်သကိးပသးန့ၣ်လီၤ. တၢ်ဘျုးလီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်မုၣ် ဃုာ်ဒီးပပုၢ်သ့ၣ်တဖၣ် လၢတနံၤညါအံၤ အတၢ်ကစီၣ်မၤသကိးတၢ်အဃိန့ၣ်လီၤ. ခဲအံၤဒုဒီးပကလဲၤဝဲဒၣ်လၢတၢ်ထုကဖၣ်လၢအပှဲၤလီၤ. တနံၤညါအံၤ ပှၤလၢကဆှၢပှၤလၢတၢ်ထုကဖၣ် မ့ၢ်ဝဲဒၣ်ပဖံသရၣ်မုၣ်ကဲဘျုးဖီစ့ၢ်ကီးန့ၣ်လီၤ. အဆိန့ၣ် ပကသးဝံၣ်တၢ်ထုကဖၣ်ဆၢကတီၢ်ထဲတဆၢ မ့ၢ်ဝံၤဒီးပကလဲၤသကိးဆူတၢ်ထုကဖၣ်လၢအပှဲၤန့ၣ်လီၤ. ပဃ့ဘါထုကဖၣ်တၢ်လၢတၢ်သးတဖျၢၣ်ဃီ, အိၣ်လၢမူခိၣ် ပၢ်သးဘိစီဆှံယွၤကစၢ်ဧၢ, မ်နမံၤဘၣ်တၢ်ပာ်လၤပာ်ကပီၤ စံးဘျုးစံးထီၣ်ပတြၢၤစိၤစိၤဃၣ်ဃၣ်န့ၣ်တက့ၢ်. စံးဘျုးစံးဖှိၣ်ဘၣ်ကစၢ်ဒိၣ်မး လၢပတၢ်အိၣ်မူအပူၤန့ၣ်လီၤ. မုၢ်နံၤမုၢ်သီသ့ၣ်တဖၣ် မ့ၢ်ကိးအီၤကီခဲသနာ်က့ နစိာ်ဆှၢပှၤတသီဘၣ်တသီ ပလဲၤခီဖျိပဝဲပှဲၤ ဒီးနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါ ဒီးဒ်န့ၣ်အသိး ပချုးန့ၢ်ကဒီး ကစၢ်မုၢ်နံၤဒိၣ်စီဆှံတနံၤအံၤ ဒ်သိးပကဘူၣ်ထီၣ်ဘါထီၣ်နၤ, ဒီးဒ်န့ၣ်အသိး ဒ်အမ့ၢ်ဝဲဒၣ် ခရံာ်အဆၢထၢၣ်သမူထီၣ်က့ၤအမုၢ်နံၤအသိးန့ၣ် ပအိၣ်ဒီးတၢ်ဘူၣ်တၢ်ဘါတကတီၢ်ဘၣ်တကတီၢ် စးထီၣ်လၢဂီၤထၢၣ်သၢတၢ်ဘါ, ဒီးဆၢကတီၢ်နၣ်ရံၣ်ခဲအံၤစ့ၢ်ကီး မ့ၢ်ဝဲဒၣ်မူထူၣ်တၢ်ဘါစ့ၢ်ကီးန့ၣ်လီၤ. နအိၣ်ဒီးပှၤ နအိၣ်တ့ၢ်လံဒီးပှၤအဃိဒီး ပစံးဘျုးဘၣ်ကစၢ်ဒိၣ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤဒုဒီးမ့ၢ်ဝဲဒၣ် တၢ်ဃ့ထီၣ်သကွံာ်ညါဆူကစၢ်အအိၣ်န့ၣ်လီၤ. ကစၢ်ကကွၢ်ပာ်ကွံာ်တၢ်ဂံၢ်စၢ်ဘါစၢ် တကြၢးတဘၣ်လၢတြီဘၣ်နတၢ်ဆိၣ်ဂ့ၤကျဲသ့ၣ်တဖၣ်ဒီး တူၢ်လိာ်ဘၣ်ဒံးပတၢ်ဃ့ထီၣ်တၢ်ဆူနအိၣ်, တူၢ်လိာ်ဘၣ်ဒံးပတၢ်စံးဘျုးစံးထီၣ်ပတြၢၤ တၢ်ဆူနအိၣ်သ့ၣ်တဖၣ်, ဒီးကစၢ်ကဆိၣ်ဂ့ၤဆိၣ်ဝါဘၣ်က့ၤ ပဝဲဒ်ကြၢးကၢကီၢ်ဒီးပှၤတဂၤဘၣ်တဂၤလၢပတၢ်အိၣ်မူအပူၤဒ်န့ၣ်တက့ၢ်. ပၢ်ဧၢ, လၢဆၢကတီၢ်နၣ်ရံၣ်တၢ်ဘူၣ်တၢ်ဘါအံၤအပူၤန့ၣ် ပသ့ၣ်ညါဘၣ်လၢ ဒ်အမ့ၢ်ဝဲဒၣ် ကစၢ်ဂဲၤဆၢထၢၣ်သမူထီၣ်က့ၤလၢတၢ်သံ ဒီး မ့ၢ်ဝဲဒၣ်တၢ်မၤလၤမၤကပီၤအတၢ်ဘူၣ်တၢ်ဘါအဆၢကတီၢ်န့ၣ်လီၤ. ဒီးပအိၣ်ဒီးပဖိပလံၤသ့ၣ်တဖၣ်အတၢ်ဒုးနဲၣ် ပကစၢ်ခရံာ်အသးသမူအဂ့ၢ်, ဒီးဘၣ်တူၢ်တၢ် ဒီးဒ်န့ၣ်အသိးဂဲၤဆၢထၢၣ်သမူထီၣ်က့ၤ, ပၢ်ဧၢ, ပစံးဘျုးကစၢ်ဒိၣ်မးလၢ ကစၢ်တူၢ်တၢ်လၢပဂီၢ်, ဒီးဘၣ်တူၢ်သံအသးဒီးသၢသီပူၤကွံာ်န့ၣ် ပသ့ၣ်ညါဘၣ်လၢ မၤနၢၤတၢ်သံ, ဒီး အဝဲဒၣ်ဂဲၤဆၢထၢၣ်သမူထီၣ်က့ၤအဃိဒီးတၢ်ဘျုးဒိၣ်မးန့ၣ်လီၤ. ဒီးကစၢ်ဂဲၤဆၢထၢၣ်သမူထီၣ်က့ၤအဃိသတးန့ၣ် ပဝဲလၢစူၢ်က့ၤနာ်က့ၤနၤတဖၣ်န့ၣ် ပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ ပဒိးန့ၢ်ဘၣ်တၢ်မူထူယိာ် ပမုၢ်ဃုာ်ဒီးကစၢ်ခရံာ်အဃိဒီးတၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤဘၣ်ပဝဲသ့ၣ်တဖၣ် လၢစူၢ်က့ၤနာ်က့ၤတ့ၢ်လံနၤတဖၣ်န့ၣ်လီၤ. ပတၢ်စူၢ်တၢ်နာ်ပကစၢ်အံၤန့ၣ် ပကအိၣ်ဒီးတၢ်သးတီ ပကအိၣ်ဒီးတၢ်သးဂၢၢ်ကျၢၤ ပကဆူၣ်ထီၣ်ယိာ်ထီၣ်အါထီၣ် ဒိၣ်တုာ်ခိၣ်ပှဲၤဒီးသ့စံးဘျုးစံးထီၣ်ပတြၢၤဘၣ်ပကစၢ် ဟ့ၣ်ဆၢက့ၤဘၣ်ကစၢ်အဘျုး ဒီးပကကဲထီၣ်တၢ်ကပီၤလၢပခိၣ်ပဃၢၤ ဟ့ၣ်ခီဟ့ၣ်နီၤဘၣ်တၢ်သးခုကစီၣ်အံၤလၢပှၤလၢတသ့ၣ်ညါဘၣ်ဒံးကစၢ်သ့ၣ်တဖၣ်အအိၣ် ကသ့ဂီၤပာ်ဧၢ, ဒုးနၢ်ပၢၢ်ပှၤ ဒုးသးဆးပှၤ လၢပတၢ်အိၣ်မူအပူၤဒ်န့ၣ်တက့ၢ်. ဒီးပစံးဘျုးဘၣ်ကစၢ်ဒိၣ်မးန့ၣ်လီၤ. တၢ်ကိၢ်ခါတၢ်မၤလိခံနွံတီၢ်ပူၤန့ၣ်လီၤ. နစိၤဆှၢပှၤ ပပူၤဖျဲးဒီးတၢ်ဆူးအၢဆါသီ တၢ်ဘၣ်ဒိဘၣ်ထံးကလုာ်ကလုာ်မျိုးမျိုးဒီး ဝံၤဂ့ၤဘၣ်ဘၣ်အဃိဒီး ပစံးဘျုးဘၣ်ကစၢ်ဒိၣ်မးန့ၣ်လီၤ. ပဖိပလံၤသ့ၣ်တဖၣ်လၢဟဲတုၤအိၣ်ပှၤ ဟဲဒီးမၤလိမၤဒိးတၢ်ကိးဂၤဒဲးန့ၣ်လီၤ. အဝဲသ့ၣ်တဖၣ်ကတူၢ်လိာ်ဝဲ တၢ်လၢတၢ်သိၣ်လိနဲၣ်ယုၤအီၤခဲလၢာ်, ကတူၢ်လိာ်ဝဲဒၣ် ကဟံးဃာ်ဝဲဒၣ်လုၢ်လၢ်သကဲးပဝးတၢ်ဆဲးတၢ်လၤသ့ၣ်တဖၣ်, ဒီးကမူထွဲမၤထွဲဝဲ, ဒီးကမ့ၢ်ပှၤကူၣ်ဘၣ်ကူၣ်သ့ ပှၤလုၢ်ဒိၣ်ပှ့ၤဒိၣ်လၢမိၢ်ပၢ်အဂီၢ်, ကလုာ်အဂီၢ်, ထံကီၢ်အဂီၢ်, အဒိၣ်ကတၢၢ်လၢကစၢ်ယွၤအလၤကပီၤအဂီၢ် ကသ့ဂီၤပာ်ဧၢ. ဆိၣ်ဂ့ၤဘၣ်ပဖိပလံၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ဒ်ပှၤလၢအဆီၣ်ထွဲပှၤလၢတၢ်ထုကဖၣ် တၢ်ဟ့ၣ်မၤဘူၣ်မၤတီၢ် ဒီးတၢ်ဖီအီၣ်တ့ၢ်အီၣ် လၢတၢ်အီၣ်တၢ်အီတနံၤဘၣ်တနံၤအဂီၢ်န့ၣ်လီၤ. လၢာ်ဂံၢ်လၢာ်ဘါ လၢာ်ဆၢလၢာ်ကတီၢ်န့ၣ်လီၤ. ကစၢ်ကဆိၣ်ဂ့ၤဆိၣ်ဝါဘၣ်ဒံးအဝဲသ့ၣ် ကအိၣ်ဘၣ်ဒီးတၢ်သူၣ်မံသးမုာ်တၢ်သးခု လၢအတၢ်အိၣ်မူအပူၤ, ဒီးကစၢ်မၤလၢပှဲၤက့ၤ တၢ်လၢအလၢာ်သ့ၣ်တဖၣ်မ့ၢ်ဂ့ၤ, ကစၢ်မၤလၢပှဲၤက့ၤဂံၢ်ဘါလၢအလၢာ်သ့ၣ်တဖၣ်ခဲလၢာ် လၢအတၢ်အိၣ်မူအပူၤဒီးကမူဒီးမၤလၤမၤကပီၤဘၣ်ကစၢ်အါန့ၢ်အလီၢ်ဒ်ကသ့အဂီၢ် ဆိၣ်ဂ့ၤသးကညီၤဘၣ်တက့ၢ်. ဒီးဒ်န့ၣ်အသိးလီၤပာ်ဧၢ, ပတၢ်ဘူၣ်တၢ်ဘါဆၢကတီၢ်ပူၤကအိၣ်ဒီးတၢ်ဟ့ၣ်ထီၣ်သ့ၣ်တဖၣ် လၢပဖိပလံၤသ့ၣ်တဖၣ်န့ၣ်လီၤ. လၢတၢ်ဒ့တၢ်အူတၢ်သံကျံ ဒီးတၢ်သူၣ်ဝံၣ်သးဆၢသ့ၣ်တဖၣ်, ဒီးပဖိဆံးသ့ၣ်တဖၣ် တၢ်ဟ့ၣ်ထီၣ်တၢ်တဲ တၢ်ရူးသကိး လံာ်စီဆှံအယုၢ်သ့ၣ်တဖၣ်, ဒီးဒ်န့ၣ်အသိးန့ၣ်လီၤ. တၢ်သးဝံၣ်စံးထီၣ်ပတြၢၤတဖၣ်န့ၣ်လီၤ. တၢ်ဟ့ၣ်ထီၣ်ခဲလၢာ်သ့ၣ်တဖၣ်, တၢ်လုၢ်သ့ၣ်တဖၣ်အံၤန့ၣ် ကမ့ၢ်တၢ်လၢအထီၣ်ဘးဆူကစၢ်အအိၣ်ဒီးကစၢ်ကဟဲစိာ်န့ၢ်ပှၤ တၢ်ဆိၣ်ဂ့ၤဆိၣ်ဝါ လၢပတၢ်အိၣ်မူပူၤန့ၣ်တက့ၢ်. ပအိၣ်သ့ၣ်နီၣ်ဘၣ်ပတၢ်အိၣ်ဖှိၣ်န့ၣ်လီၤ. ကမူဒီးမၤဘၣ်ဒ်န့ၣ် တၢ်သးခုကစီၣ်တၢ်ဖံးတၢ်မၤ ဒီးဒ်န့ၣ်အသိးတၢ်အိၣ်သူၣ်လီၤသးအလီၢ်စ့ၢ်ကီး ကစၢ်ကသူၣ်ဒၢဝးတရံး ကပူၤဖျဲးဒီးတၢ်ကီတၢ်ခဲတၢ်မၤတံာ်တာ်, ဒီးလၢတၢ်အိၣ်ဖှိၣ်အပူၤအံၤန့ၣ်လီၤ. ကစၢ်ဟ့ၣ်ပှၤတၢ်ခွဲးတၢ်ယာ်, ဒီးဒ်သိးပကဟဲမၤဘၣ်တၢ်ဖံးတၢ်မၤ, ဒီးကစၢ်ပာ်ထီၣ်ထီပှၤလၢတၢ်ဖံးတၢ်မၤတဂၤဘၣ်တဂၤန့ၣ်လီၤ. စးထီၣ်လၢပတၢ်အိၣ်ဖှိၣ်သရၣ်ဒိၣ်, ဒီးအဟံၣ်ဖိဃီဖိ, ဒီးဒ်န့ၣ်အသိး တၢ်အိၣ်ဖှိၣ်သူၣ်က့သးပှၢ်, တၢ်အိၣ်ဖှိၣ်သဲၣ်ထီၣ်သ့ၣ်တဖၣ်, တၢ်အိၣ်ဖှိၣ်ကမံးတံာ်, ဒီးဒ်န့ၣ်အသိးတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤ, ဒီးဒ်န့ၣ်အသိးပၢ်ဧၢ, ပတၢ်အိၣ်ဖှိၣ်နဲၣ်ရွဲၣ်မ့ၢ်ဂ့ၤ, ဒီးဒ်န့ၣ်အသိးတၢ်အိၣ်ဖှိၣ်မၤသကိးတၢ်လၢမ့ၢ်ဝဲဒၣ်ဝဲၤကျိၤတကျိၤဘၣ်တကျိၤ, ခိၣ်နၢ်ကရူၢ်ခိၣ်နၢ်ခဲလၢာ်န့ၣ်လီၤ. တဂၤဘၣ်တဂၤန့ၣ်လီၤ. အိၣ်ဒီးဟံၣ်ဖိဃီဖိဒၣ်ဝဲစုာ်စုာ် ကစၢ်ကဟ့ၣ်တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ, ဒီးပကမ့ၢ်ပှၤသ့ၣ်တဖၣ်လၢပာ်စီဆှံတၢ်သးဟံးန့ၢ်တၢ်နဲၣ်ကျဲလၢကစၢ်တၢ်ဖံးတၢ်မၤအပူၤ, ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်လဲၤလၢညါလိာ်သး လၢနတၢ်ဖံးတၢ်မၤတခါဘၣ်တခါအပူၤ, ဒီးပကမူဒီးမၤလၤမၤကပီၤဘၣ်ဒံးကစၢ်အါန့ၢ်အလီၢ်, ဒီးတၢ်အိၣ်ဖှိၣ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီး အိၣ်ဝဲဒၣ်အါမံၤအါမံၤန့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါဘၣ်တၢ်ခဲလၢာ်န့ၣ် ကဖံးကမၤဘၣ်, ဒီးကမ့ၢ်တၢ်မၤလၤမၤကပီၤဘၣ်ဒံးကစၢ်အဂီၢ် ဆိၣ်ဂ့ၤသးကညီၤဘၣ်တက့ၢ်. ဒီးဒ်န့ၣ်အသိးန့ၣ်လီၤ. ပသရၣ်ဒိၣ်အနီၢ်ကစၢ်ဒၣ်အိၣ်ဒီးတၢ်လဲၤတၢ်က့ၤန့ၣ်လီၤ. ဃုာ်ဒီးအသကိးသ့ၣ်တဖၣ်န့ၣ်လီၤ. ပနာ်လၢလဲၤတုၤဝဲဂ့ၤဘၣ်ဘၣ် ဒီးကဟဲက့ၤတုၤဝဲဂ့ၤဘၣ်ဘၣ် ဒ်ကသ့အဂီၢ်ပၢ်ဧၢ, ဆိၣ်ဂ့ၤသးကညီၤဘၣ်တက့ၢ်. ဒီးပတၢ်အိၣ်ဖှိၣ်ဖိဟံၣ်ဒူၣ်ဃီထၢတဒူၣ်ဘၣ်တဒူၣ်လီၤ. ကမ့ၢ်ခရံာ်ဖိဟံၣ်မူဃီပၢၤ အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သး လဲၤလၢကစၢ်အဂံၢ်ဘါ, ဒီးဒ်န့ၣ်အသိးတၢ်ဖံးအီၣ်မၤအီၣ်အကျိၤအကွာ်အကျဲစ့ၢ်ကီး တဂၤတမံၤတဂၤတမံၤစ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါဘၣ် ကပူၤဖျဲးဒီးတၢ်ဃံးတၢ်စ့ၤ တၢ်ကီတၢ်ခဲ, ဒီးမ့မ့ၢ်တခီန့ၣ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ ဘၣ်လီၢ်ဘၣ်စးဘၣ်ဘျိးဘၣ်ဒါ မူဒီးမၤလၤမၤကပီၤဘၣ်နၤတက့ၢ်. ဒီးဒ်န့ၣ်အသိးတၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ်လီၤ. စးထီၣ်လၢ တၢ်အိၣ်ဖှိၣ်တဖှိၣ်ဘၣ်တဖှိၣ်မ့ၢ်ဂ့ၤ, ဒီးဒ်န့ၣ်အသိးတၢ်မၢလီၤတတီၤဘၣ်တတီၤ, ဒီးဒ်န့ၣ်အသိးပအိၣ်ဒီးပခွ့ၡၢၣ်တဘ့ၣ်ဘၣ်တဘ့ၣ်, ဒီးပှၤကညီဘျၢထံခွ့ၡၢၣ်, ဒီးဒ်န့ၣ်အသိးန့ၣ် အိၣ်ဒီးအကရူၢ်ကရၢသ့ၣ်တဖၣ် အိၣ်ဒီးအဝဲၤကျိၤဒၣ်ဝဲ အိၣ်ဒီးတၢ်ဖံးတၢ်မၤဒၣ်ဝဲစ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤဆိၣ်ဝါဘၣ်တၢ်ဖံးတၢ်မၤသ့ၣ်တဖၣ် ကပူၤဖျဲးဒီးတၢ်မၤကီမၤခဲသ့ၣ်တဖၣ်, ဒီးမ့မ့ၢ်တခီန့ၣ် ကဂုာ်ထီၣ်ပသီထီၣ်, ဒီးခရံာ်ဖိမုၣ်တၢ်သးခုကစီၣ်အံၤန့ၣ် ကဝါက့ၤဟီၣ်ခိၣ်ကန့ၢ်ကသ့အဂီၢ်, ဒီးဆိၣ်ဂ့ၤဘၣ် သရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤ ခိၣ်နၢ်လၢတီခိၣ်ရိၣ်မဲလၢတၢ်သးခုကစီၣ်တၢ်ဖံးတၢ်မၤလီၤ. ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, ဒီးကမ့ၢ်ပှၤသ့ၣ်တဖၣ်လၢပာ်စီဆှံထီၣ်သးဟံးန့ၢ်တၢ်နဲၣ်ကျဲလၢကစၢ်အအိၣ် ပူၤဖျဲးဒီးတၢ်လ့ပစီ ဟီၣ်ခိၣ်တၢ်ထုးဃၢသ့ၣ်တ ဖးလၢတၢ်အိၣ်မူအပူၤ နကသ့ဂီၤဆိၣ်ဂ့ၤဘၣ်တက့ၢ်. ဒ်န့ၣ်အသိး ပအိၣ်သ့ၣ်နီၣ်ဘၣ်ပှၤဆူးပှၤဆါသ့ၣ်တဖၣ်န့ၣ်လီၤ. အိၣ်အါဒံအါဂၤ လၢတၢ်ဆါဟံၣ်ဆါဒၢး လၢဟံၣ်လၢဃီ, ဒီးတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီး အိၣ်ဝဲဒၣ်ကလုာ်ကလုာ်မံၤမံၤန့ၣ်လီၤ. ကစၢ်ကထိးဘၣ်မၤဘျါဘၣ်က့ၤ, ဒီးကအိၣ်ဆူၣ်အိၣ်ချ့ထီၣ်ဘၣ်က့ၤဝဲ, ဒီးကမ့ၢ်ပှၤသ့ၣ်တဖၣ်လၢအုၣ်ဘၣ်အသးလၢကစၢ်တၢ်မၤဂ့ၤအီၤသ့ၣ်တဖၣ်, ဒီးဒ်န့ၣ်အသိး ဆိၣ်ဂ့ၤဘၣ်သရၣ်သရၣ်မုၣ်သ့ၣ်တဖၣ် လၢအံးထွဲကွၢ်ထွဲပှၤဆူးပှၤဆါ, ဟ့ၣ်အီၤတၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ်, ဒီးတၢ်အိၣ်မူအတၢ်လိၣ်ခဲလၢာ်စ့ၢ်ကီး ကစၢ်ဆိၣ်ဂ့ၤဆိၣ်ဝါဘၣ်ဒ်န့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤ. ပဆၢဂ့ၤဆၢဝါထုကဖၣ်စ့ၢ်ကီးလၢ ပှၤအိၣ်ဖျဲၣ်ဆၢက့ၤ အဝီသ့ၣ်တဖၣ်တုၤဃီၤဝဲဒၣ်တဂၤဘၣ်တဂၤလၢလါတလါအံၤအပူၤန့ၣ်လီၤ. ကစၢ်ဆိၣ်ဂ့ၤဘၣ်အဝဲသ့ၣ်, ဒီးကချုးန့ၢ်ကဒီးတၢ်အိၣ်ဖျဲၣ်ဆၢက့ၤ ဝီတဝီဘၣ်တဝီလၢတၢ်အိၣ်မူဆူမဲာ်ညါ အိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ မူဒီးမၤလၤမၤကပီၤဘၣ်ဒံးနၤ ကသ့ဂီၤဆိၣ်ဂ့ၤဘၣ်တက့ၢ်. လီၤဆီဒၣ်တၢ်ပသ့ၣ်ညါဘၣ်လၢပဖိမုၣ်နီၢ်ဆီဆီစ့ၢ်ကီးန့ၣ်လီၤ. အဝဲစ့ၢ်ကီးစံးဘျုးစံးဖှိၣ်ကစၢ် ဒီးအိၣ်ဒီးတၢ်ဟ့ၣ်မၤဘူၣ်မၤတီၢ်သ့ၣ်တဖၣ်န့ၣ်လီၤ. လၢအတၢ်စံးဘျုးစံးဖှိၣ် စံးထီၣ်ပတြၢၤကစၢ်အံၤစ့ၢ်ကီး ကမ့ၢ်တၢ်လုၢ်မူလၢထီၣ်ဘးဆူကစၢ်အအိၣ်, ဒီးကစၢ်ကဟ့ၣ်အီၤတၢ်ဆိၣ်ဂ့ၤဆိၣ်ဝါ လၢအတၢ်အိၣ်မူအတၢ်လိၣ်ဆူမဲာ်ညါ ခီဃုာ်ဒီးဟံၣ်ဖိဃီဖိ ဒူၣ်ဖိထၢဖိ အိၣ်ဆူၣ်အိၣ်ချ့ ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ မူဒီးမၤလၤမၤကပီၤဘၣ်နၤအါန့ၢ်အလီၢ်, ဒီးပသ့ၣ်ညါဘၣ်လၢပဖိမုၣ်ထံဆၢသီစ့ၢ်ကီးန့ၣ်လီၤ. အဝဲအနံၣ်အိၣ်ဖျဲၣ်ဆၢက့ၤ ပှဲၤထီၣ်တနံၤညါအံၤစ့ၢ်ကီး ဒီးမိၢ်ပၢ်သ့ၣ်တဖၣ်အိၣ်ဒီးတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါ, ဒီးတၢ်ဘူၣ်တၢ်ဘါအံၤစ့ၢ်ကီး ကမ့ၢ်တၢ်လုၢ်မူစီဆှံလၢထီၣ်ဘးဆူကစၢ်အအိၣ်, ဒီးကစၢ်ကဟဲစိာ်န့ၢ်အဝဲသ့ၣ်တၢ်ဆိၣ်ဂ့ၤထူထူတီၤတီၤလၢအတၢ်အိၣ်မူအပူၤ, ဒီးပဖိမုၣ်အံၤစ့ၢ်ကီး အိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ နုာ်လိၤနးလိၤ သူၣ်ဆးသးဆး, ဒီးကျဲးစၢးလၢတၢ်မၤလိမၤဒိး ပူၤဖျဲးဒီးတၢ်ကီတၢ်ခဲအကလုာ်မျိုးမျိုး, ဒီးကမ့ၢ်ဖိလုၢ်ဒိၣ်ပှ့ၤဒိၣ်လၢမိၢ်ပၢ်အဂီၢ်တကး ကစၢ်လၤကပီၤကသ့အဂီၢ် ပၢ်ဧၢ, ဆိၣ်ဂ့ၤဘၣ်ဒ်န့ၣ်တက့ၢ်. ဒီးဒ်န့ၣ်အသိး ပတၢ်အိၣ်ဖှိၣ်တၢ်ဖံးတၢ်မၤအကျါ မုၢ်ယဲၢ်နံၤ နွံဟးထီၣ်ခဲကၢၤစ့ၢ်ကီးန့ၣ်လီၤ. ပအိၣ်ဒီးတၢ်ဒုးတၢ်အီၣ်တၢ်ထုကဖၣ် အတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. ကစၢ်အမဲာ်ကလဲၤဆိတၢ်ဒီးပှၤ ပကပူၤဖျဲးဒီးတၢ်ကီတၢ်ခဲ တၢ်မၤတံာ်တာ်ကလုာ်ကလုာ်မျိုးမျိုး, ဒီးကစၢ်ကဆိၣ်ဂ့ၤဆိၣ်ဝါဘၣ် တၢ်ဟ့ၣ်ထီၣ်တမံၤလၢ်လၢ်စ့ၢ်ကီး ကမ့ၢ်တၢ်ဟဲသးခီဖျိကစၢ်, ဒီးပကဒိးန့ၢ်ဘၣ်သးအတၢ်ဂံၢ်တၢ်ဘါ လၢပကမူဆူမဲာ်ညါခီအဂီၢ် ဒ်ကသ့အဂီၢ်ဆိၣ်ဂ့ၤဘၣ်တက့ၢ်. ဒီးဒ်န့ၣ်အသိး ပအိၣ်ဒီးသးစၢ်တၢ်မၤလိလီၤလီၤဆီဆီခံသီကအိၣ်စ့ၢ်ကီးဝဲဒၣ်ဒ်န့ၣ်လီၤ. ကစၢ်အမဲာ်ကလဲၤဆိတၢ်ဒီးပှၤစ့ၢ်ကီး, ဒီးသရၣ်သရၣ်မုၣ်သ့ၣ်တဖၣ်လၢကဟဲဒီးဟ့ၣ်ခီဟ့ၣ်နီၤတၢ်သ့ၣ်တဖၣ်စ့ၢ်ကီး ကစၢ်ကစိာ်ဆှၢအီၤ အိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ ဒီးကဟဲတုၤအိၣ်, ဒီးကဟ့ၣ်ခီဟ့ၣ်နီၤဘၣ်တၢ်, ဒီးပဖိပလံၤသ့ၣ်တဖၣ်လၢအဟဲဒီးဟံးန့ၢ်တၢ်မၤလိတၢ်ခဲလၢာ်စ့ၢ်ကီး ကစၢ်ဆိၣ်ဂ့ၤဆိၣ်ဝါဘၣ်အဝဲသ့ၣ်, ဒီးကဒိးန့ၢ်ဘၣ်သးအဂံၢ်အဘါလၢလၢပှဲၤပှဲၤ ကဒိၣ်ထီၣ်ယိာ်ထီၣ်လၢနီၢ်ခိနီၢ်သးခံမံၤခံကထြၢလၢာ် လၢတၢ်မၤလိတဘျီညါအံၤအပူၤကသ့အဂီၢ် ပၢ်ဧၢ, ဆိၣ်ဂ့ၤဘၣ်ဒ်န့ၣ်တက့ၢ်. ဒီးဒ်န့ၣ်အသိးဆိၣ်ဂ့ၤဘၣ်ပထံပကီၢ်တဘ့ၣ်န့ၣ်လီၤ. တၢ်ဃူတၢ်ဖိး တၢ်မုာ်တၢ်ခုၣ် တၢ်မၤလီၤမၤစၢ်ကအိၣ်ထီၣ်က့ၤဝဲဒၣ်, ဒီးကစၢ်ကပၢၤက့ၤပှၤလၢသုးကျဲၤကတဲာ်ကတီၤတၢ် ဟ့ၣ်တၢ်ကူၣ်သ့ဖးဘၣ်တၢ်သ့ၣ်ညါနၢ်ပၢၢ်ကအိၣ်လၢတၢ်သးတဖျၢၣ်ဃီ, ဒီးကဒိးန့ၢ်ဘၣ်တၢ်မၤနၢၤ, ဒီးကဒိးန့ၢ်ဘၣ်က့ၤတၢ်ဃူတၢ်ဖိး တၢ်မုာ်တၢ်ခုၣ် ဒ်ကသ့အဂီၢ်, ဒီးပကဒိးန့ၢ်ဘၣ်ထံကီၢ်ခိၣ်နၢ်လၢအဲၣ်ထံဖိကီၢ်ဖိ သူၣ်အိၣ်သးအိၣ်ထံဖိကီၢ်ဖိအဒိၣ်ကတၢၢ် ကမ့ၢ်ပှၤလၢသ့ၣ်ညါနၤဒ်ကသ့အဂီၢ် ဆိၣ်ဂ့ၤဘၣ်တက့ၢ်. ဆိၣ်ဂ့ၤဘၣ်ပှၤဃ့ၢ်မှံဟးဖျိး သုးလီၢ်သုးကျဲ အီၣ်တၢ်လၢကူတၢ်လၢဘၣ်မုာ်ဘၣ်မး, ဒီးတၢ်မဲာ်ထံမဲာ်နိသ့ၣ်တဖၣ်, ဒီးအိၣ်ဒီးတၢ်လီၤဖျဲၣ်လီၤဟိသ့ၣ်တဖၣ်, ဒီးဘၣ်အိၣ်လၢတၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီလၢကဘီယူၤလဲၤတ့ၢ်လီၤတၢ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. ကစၢ်ဃ့ဝံကယာ်ဘၢအိၣ်ကူၣ်မၤစၢၤအီၤ, ဒီးမၤလၢပှဲၤက့ၤတၢ်လီၤဖျဲၣ်လီၤဟိသ့ၣ်တဖၣ် သူၣ်ဒၢဝးတရံးအီၤ ခိးတီကုၢ်တၢ်ဆူးအၢဆါသီကလုာ်ကလုာ်မ့ၢ်မ့ၢ်လၢအတၢ်အိၣ်မူအပူၤ, ဒီးကမ့ၢ်ပှၤသ့ၣ်တဖၣ်လၢ ပာ်ဆူၣ်အသးလၢအတၢ်အိၣ်မူအပူၤ စူၢ်နာ်နာ်နၤယိာ်ထီၣ်အါထီၣ်, ဒီးကသ့ၣ်ညါလီၤက့ၤတၢ်ဂံၢ်စၢ်ဘါစၢ် ကမ့ၢ်စ့ၢ်ကီးပှၤသ့ၣ်တဖၣ်လၢ သ့ၣ်ညါပီၢ်ယၢ်လီၤက့ၤအသးလၢတၢ်ဂံၢ်စၢ်ဘါစၢ်သ့ၣ်တဖၣ်အပူၤ ဒီးကြၢးကၢကီးဒီးကစၢ်တၢ်ဆိၣ်ဂ့ၤဆိၣ်ဝါကိးဂၤဒဲးဒ်ကသ့အဂီၢ် ပၢ်ဧၢ, ဆိၣ်ဂ့ၤသးကညီၤဘၣ်ဒ်န့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, တၢ်ဘူၣ်တၢ်ဘါဆၢကတီၢ်တကတီၢ်ညါအံၤ ပှၤလၢအဟဲ ဒီးပာ်တ့ၢ်ဟီၣ်ခိၣ်တၢ်ထုးဃၢ ဒီးဟဲရ့လိာ်မုာ်လိာ်သးလၢသရိာ်စိမိတဖျၢၣ်အံၤအဒုးခိၣ်ဖီလာ်မ့ၢ်ဂ့ၤ, ဒီးပဒီပုၢ်ဒီဝဲၢ်လၢအိၣ်လၢကလံၤကျါသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. အိၣ်ဝဲဒၣ်ပမိၢ်ပပၢ် ပဖံပဖု ပသရၣ်သရၣ်မုၣ် ဖိမုၣ်ဖိခွါခဲလၢာ်သ့ၣ်တဖၣ် တဂၤဘၣ်တဂၤန့ၣ်လီၤ. အဝဲသ့ၣ်တဖၣ် အတၢ်ဟဲဒီးအတၢ်က့ၤကမ့ၢ်တၢ်လၢအလီၤဆီ ကဒိးန့ၢ်ဘၣ်သးအဂံၢ်ဘါလၢလၢပှဲၤပှဲၤလၢအတၢ်အိၣ်မူအပူၤ, ဒီးအဝဲသ့ၣ်တဖၣ်အတၢ်အိၣ်မူအတၢ်လိၣ်သ့ၣ်တဖၣ်စ့ၢ်ကီး အိၣ်သဒၢလၢကစၢ်အမဲာ်ညါတသ့ဘၣ်န့ၣ်လီၤ. ကစၢ်ကမၤလၢပှဲၤတၢ်လၢအလိၣ်လီၤဖျဲၣ်လီၤဟိဒီးအဝဲသ့ၣ်တဖၣ်လၢအတၢ်အိၣ်မူအပူၤဒ်န့ၣ်တက့ၢ်. ဒီးဒ်န့ၣ်အသိး ပတၢ်ဘူၣ်တၢ်ဘါဆၢကတီၢ်ညါအံၤ ပသ့ၣ်ညါဘၣ်ပအိၣ်ဒီးပပၢ်သရၣ်ဒိၣ် လၢအဝဲကဟဲဒီးကဆိၣ်ဂ့ၤပျၢ်တၢ်စ့ၢ်ကီးန့ၣ်လီၤ. ဆၢဂ့ၤဆၢဝါဘၣ်လၢမုၢ်တူၢ်ပှၤတီၤကတီၢ် ကအိၣ်ဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢလၢပှဲၤပှဲၤ တၢ်လၢတူၢ်ဝဲတန့ၢ်ခီၣ်ဝဲတကဲသုတဘၣ်အီၤတဂ့ၤ, ကအိၣ်ဒီးတၢ်သူၣ်မံသးမုာ်လၢနပူၤ ဒီးကမၤဘၣ်ဒ်နတၢ်သးခုကစီၣ်တၢ်ဖံးတၢ်မၤ ကဲထီၣ် ထိၣ်မိၢ်ဃုဆီမိၢ်ပှၢ် ကဲထီၣ်တၢ်လၤတၢ်ကပီၤလၢပှၤလၢအဘၣ်ထွဲဒီးအီၤ ဒ်ဃုာ်ဒီးပသရၣ်မုၣ်စ့ၢ်ကီးန့ၣ်လီၤ. အိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ဒ်ကသ့ဂီၤပၢ်ဧၢ, ဆိၣ်ဂ့ၤသးကညီၤဘၣ်တက့ၢ်. ဒီးဒ်န့ၣ်အသိး ပတၢ်ဘူၣ်တၢ်ဘါဆၢကတီၢ်ဒ်ဒီးဟါခီလီၤအိၣ်ဒံးဝဲဒၣ်န့ၣ်လီၤ. ကစၢ်ကစိာ်ဆှၢပှၤဒံး ဒီးကစၢ်ကလဲၤဃုာ်တၢ်ဒီးပှၤလၢတၢ်ဘူၣ်တၢ်ဘါဆၢကတီၢ်တကတီၢ်ညါအံၤ ဒီးကမ့ၢ်တၢ်လၢမၤလၤမၤကပီၤဘၣ်ဒ်ကစၢ်အဂီၢ် ဆိၣ်ဂ့ၤသးကညီၤဘၣ်. ဒီးဒ်န့ၣ်အသိး ပအိၣ်ဒီးဘူၣ်သ့ၣ်နီၣ်စီဆှံ တၢ်ရဲၣ်တၢ်ကျဲၤလၢတၢ်ဘါဝံၤအဆၢကတီၢ်စ့ၢ်ကီး ကစၢ်ပၢဆှၢလဲၤဃုာ်တၢ်ဒီးပှၤ ပူၤဖျဲးဒီးတၢ်ကီတၢ်ခဲ တၢ်မၤတံာ်တာ်ကလုာ်မျိုးမျိုးစ့ၢ်ကီး, ဒီးဒ်န့ၣ်အသိးပအိၣ်ဒီး တၢ်အိၣ်ဖှိၣ်တၢ်တူၢ်လိာ်တၢ်အီၣ်စ့ၢ်ကီးန့ၣ်လီၤ. နီၢ်ခိတၢ်အီၣ်ဝဲအံၤစ့ၢ်ကီးန့ၣ် ပဝဲသ့ၣ်တဖၣ်ပဟံးန့ၢ်အီၤ ကဲထီၣ်သူၣ်ထံဖံးညၣ်လၢအဂ့ၤ, သူၣ်ဆါသးဆါ သူၣ်ဖးသးဖး မူဒီးမၤလၤမၤကပီၤဘၣ်နၤ, ဒီးတၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်အံၤစ့ၢ်ကီး ကစၢ်ကမၤလၢပှဲၤက့ၤ ဃိးပှဲၤက့ၤ ဒီးပှၤလၢ ကတဲာ်ကတီၤတၢ်အီၣ်တၢ်အီတဂၤဘၣ်တဂၤစ့ၢ်ကီးန့ၣ်လီၤ. ကစၢ်ကမၤလၢပှဲၤက့ၤတၢ်ဂံၢ်တၢ်ဘါလၢအလဲၤသ့ၣ်တဖၣ်, ဒီးကစၢ်ကဆိၣ်ဂ့ၤဆိၣ်ဝါဘၣ်န့ၣ် အဝဲသ့ၣ်တဖၣ်, ဒီးကမူဒီးမၤလၤမၤကပီၤဘၣ်ဒ်ကစၢ်အါန့ၢ်အလီၢ် ဆိၣ်ဂ့ၤသးကညီၤဘၣ်န့ၣ်တက့ၢ်. ဆၢကတီၢ်နၣ်ရံၣ်ခဲအံၤ ပကွၢ်ထီၣ်တၢ်ဆူကစၢ်အအိၣ်ဒ်ဒီး ဒ်ပထံၣ်ပသ့ၣ်ညါအသိးဒီးပဃ့န့ၣ်လီၤ. တၢ်လၢအလိၣ်လီၤဖျဲၣ်လီၤဟိဒီးပှၤသ့ၣ်တဖၣ်ဒ်န့ၣ် ကစၢ်ထံၣ်သ့ၣ်ညါပာ်စၢၤခဲလၢာ်န့ၣ်လီၤ. ကစၢ်ကမၤလၢပှဲၤပတၢ်ဃ့ ဒီးပတၢ်လိၣ်သ့ၣ်တဖၣ်ဒ်အကြၢးကီၢ်ဒီးပှၤဒ်န့ၣ်တက့ၢ်. ပဃ့ထီၣ်တၢ်အံၤန့ၣ်တမ့ၢ်လၢ ပတၢ်ဂ့ၤ ဒီးပဂံၢ်ပဘါဒၣ်ပဝဲဘၣ်. မ့မ့ၢ်တခီန့ၣ် ပဒိးသန့ၤဒီးထဲလၢနဖိခွါယ့ၣ်ၡူးခရံာ်အမံၤလီၤ ပၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. ခဲအံၤလၢခံကတၢၢ် ပှၤလၢကကတိၤစံးဘျုးက့ၤတၢ်န့ၣ် မ့ၢ်ဝဲဒၣ် ပဝဲၢ်မုၣ်သရၣ်မုၣ်ဒါန့ၣ်လီၤ. နံၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. တကတီၢ်ညါအံၤ လၢတၢ်ခိၣ်ခါတၢ်မၤလိ တၢ်ပျၢ်ကၠိ တၢ်ရဲၣ်တၢ်ကျဲၤ ပန့ၢ်ဘၣ်တၢ်ခွဲးတၢ်ယာ်, ဒီးလၢတၢ်ရဲၣ်တၢ်ကျဲၤအကျါန့ၣ် ယကကတိၤစံးဘျုးဘၣ်တၢ်အဂီၢ်မ့ၢ်နီၤ, ယဘၣ်ဃ့ဝဲဒၣ် တၢ်ခွဲးတၢ်ယာ်လၢပလီၢ်ဆ့ၣ်နီၤမ့ၢ်နီၤ. ဘၣ်န့ၣ် ဘၣ်မနုၤအဃိသတးလဲၣ်န့ၣ် အဝဲတအဲၣ်ဒိးမၢယကတိၤ, ဘၣ်မနုၤအဃိသတးလဲၣ်န့ၣ် ယၤန့ၣ် တဲယထီ ယတဲယမ့ၢ်ထီန့ၣ် ပာ်ယၤလၢတၢ်လီၢ်ခံ. အဃိသတးန့ၣ်ဒီး တဘျီဃီန့ၣ် ယဃ့ဝံသးစူၤဘၣ်စ့ၢ်ကီး ယပုၢ်ဒ့မုၣ်လၢပှၤပၢၤလီၢ်ဆ့ၣ်နီၤနီၤ, ယကတိၤစံးဘျုးဒၣ်မ့ၢ်တဝံၤန့ၣ် တဘၣ်သုဟဲယူလီၤဃီယၤတဂ့ၤ. ဘၣ်မနုၤအဃိသတးလဲၣ် အဝဲသးယူလီၤယၤအိၣ်တဘျုးဘျီလံအဃိသတး ယကတိၤစံးဘျုးဒၣ်မ့ၢ်ဝံၤမး တဟဲယူလီၤယၤအီၤနီၤ. ဘၣ်မနုၤအဃိသတးလၢယအဲၣ်ဒိးကတိၤစံးဘျုးက့ၤတၢ်လဲၣ်န့ၣ် မ့ၢ်ဝဲဒၣ်တၢ်ဂ့ၢ်ဖးဒိၣ်တမံၤ. ဘၣ်မနုၤအဃိသတးလဲၣ်န့ၣ် ကစၢ်ယွၤန့ၣ် အဝဲသးလီတၢ်စံးဘျုး, ပဝဲပှၤကညီကဒဲကဒဲန့ၣ် ပသးလီတၢ်စံးဘျုး. ဘၣ်တဘျီန့ၣ် ယကတိၤစံးဘျုးတၢ်လၢတၢ်လီၢ်ဖဲအံၤလီၤ. ပုၢ်ဒ့မုၣ်ပုၢ်ဒ့ခွါခံဂၤအဝဲသ့ၣ်သးဝံၣ်တၢ်ဒီး ယကတိၤစံးဘျုးထဲ ယပုၢ်ဒ့ခွါတဂၤလီၤ. ယပုၢ်ဒ့မုၣ် ယသးပ့ၤနီၣ်ယသး ယၤန့ၣ် ယသးပ့ၤနီၣ်ဆူၣ်မ့ၢ်နီၤ. ဒီးဖဲန့ၣ်န့ၣ် ယက့ၤလီၤ, ဒီးအဝဲတဲယၤမါမူဒါဒီး နကတိၤစံးဘျုးတၢ်န့ၣ် နပာ်တ့ၢ်သးဒီး ယတဲဝံသးစူၤလီၤ တၢ်ဘျုးလီၤဖး, ယၤန့ၣ် ယသးပ့ၤနီၣ်တၢ်ဆူၣ်. အဃိသတးတဂီၤညါအံၤန့ၣ် ယဟဲကွဲးဃာ်ပသဲအါကံလီၤ. နာ်က့န့ၣ် ယကကွၢ်တဲအီၤလီၤန့ၣ်နီၤ, ခဲမဟါဒုးတတဲလၢၤဘၣ်နီၤ, ကတဲဃာ်အပံလီၤ ခဲလၢာ်ခဲဆ့အီၤနီၤ. တၢ်ဆိကတၢၢ်ဒုးအဲၣ်ဒိးစံးဘျုးက့ၤကစၢ်ယွၤ လၢအမၤဘၣ်ပဝဲခရံာ်တၢ်အိၣ်ဖှိၣ်တဖုလၢတၢ်ဂ့ၤ လီၤလီၤဆီဆီဒၣ်တၢ်လၢ ပတၢ်ခိၣ်ခါတၢ်မၤလိတဘျီညါအံၤ ကကဲထီၣ်အဂီၢ်န့ၣ် ပှၤကိးဂၤဒဲးလီၤနီၤ. ယဆိကမိၣ် ပအိၣ်ဒီးတၢ်ထုကဖၣ်ဆိတၢ်လၢကစၢ်ယွၤ ဒီးဘၣ်တၢ်သ့ၣ်ဆၢဖးကတီၢ်အီၤလၢလါမးရှး 23 သီန့ၣ် တၢ်ကိၢ်ဆူၣ်ဒိၣ်မး ဘၣ်ဆၣ်သနာ်က့ဒီး ကစၢ်ယွၤဒိကနၣ်ပတၢ်ထုကဖၣ် ပစးထီၣ်ဘၣ်ပတၢ်မၤလိဂ့ၤဂ့ၤဘၣ်ဘၣ်, ဒီးတၢ်ကိၢ်ဆူၣ်သနာ်က့ဒီး ကစၢ်ယွၤဆှၢခီဖျိပဝဲဒၣ် ဖိမုၣ်ဖိခွါသ့ၣ်တဖၣ် သရၣ်သရၣ်မုၣ်သ့ၣ်တဖၣ်ကိးဂၤဒဲး ပမၤလိဘၣ်တၢ်ဝံၤဝဲဂ့ၤဂ့ၤဘၣ်ဘၣ်မ့ၢ်နီၤ. ယအဲၣ်ဒိးစံးဘျုးက့ၤကစၢ်ယွၤ ဒီးတကးဘၣ် လၢတၢ်ဆၢကတီၢ် လၢတၢ်ဘၢၣ်စၢၤန့ၣ် ပှၤတဲလၢ ဟီၣ်ခိၣ်ကဟူ ဟီၣ်ခိၣ်ကဟူ, ယဲန့ၣ်ယလဲၤအိၣ်ဘၣ်လၢတၢ်ဖီခိၣ်, ယပျံၤတၢ်ဖီခိၣ်ဒိၣ်မး ယတအဲၣ်ဒိးလဲၤအိၣ်ဘၣ်ဘၣ်ဆၣ်, မ့ၢ်လၢပသိၣ်လိတၢ်န့ၣ် တၢ်မ့ၢ်ကတံာ်ဘီကံၢ်နၤန့ၣ် ကံၢ်နၤအဃိသတး အဝဲဘၣ်တၢ်ဆှၢထီၣ်ပှၤလၢတၢ်ဖီခိၣ်လၢ တၢ်ဖီခိၣ်တကထြၢ, ယလဲၤအိၣ်န့ၣ် ပပျံၤတၢ်လီၤ. ယၤဒီး မၤအဲၣ်ခုၣ်ပဆိကမိၣ် ပတဲ, ဘီယတဲဂၤတၢ်တကျါ ဟီၣ်ခိၣ်မ့ၢ်ဟူးန့ၣ် ပဃ့ၢ်တဘျီဃီန့ၣ်, ဒီးယဘၣ်ယိၣ်လီၤထဲ ယဖိခွါမိၢ်တံၢ်တဂၤကယီၢ်သံဘၣ်ယၤ, အဝဲအနၢ်နီၢ်ဒိၣ်ဒိၣ်ဘၣ် ယကနၣ်ဃီတခါန့ၣ် အိၣ်တသွါတသွါန့ၣ် ယၤန့ၣ် ယကအိၣ်တ့ၢ်ဧါ မ့ၢ်ပှၤကယီၢ်ယၤ ယကယီၢ်ပှၤညီအံၤတီတဘၣ်, ယဘၣ်ယိၣ်ဒၣ်ဘၣ်နီၤ ဘၣ်ဆၣ် ယဘါထုကဖၣ်ကိးနံၤဒဲးလၢ ဟီၣ်ခိၣ်ဧၢ အသီ 10 ပူၤန့ၣ် ဟူးအီၤတဂ့ၤလိာ် ယပျံၤဝဲဒၣ်တၢ်တုၤခဲအံၤလၢမ့ၢ်လၢ ဟီၣ်ခိၣ်ဟူး, ဟီၣ်ခိၣ်ဟူးန့ၣ်တလီၤပှီၢ်မ့ၢ်နီၤ. အဃိသတးန့ၣ် ယဘါထုကဖၣ်, ဒီးကစၢ်ယွၤန့ၣ် ဒိကနၣ်ယတၢ်ထုကဖၣ်, ဒီးမၤလၢပှဲၤပှဲၤကိးဂၤဒဲးပတၢ်ထုကဖၣ်မ့ၢ်နီၤ, ပတၢ်မၤလိန့ၣ် ဝံၤဝဲဂ့ၤဂ့ၤဘၣ်ဘၣ်အဃိဒီး တၢ်ဆိကတၢၢ်ဒုးစံးဘျုးက့ၤကစၢ်ယွၤန့ၣ်လီၤ. ဒီးတကးဘၣ် ပဝဲဒၣ်သ့ၣ်တဖၣ်န့ၣ်နီၤ ပမၤတၢ်တဂၤန့ၣ်တသ့ဘၣ်. ပမ့ၢ်ကွၢ်က့ၤပစုဖိန့ၣ်အိၣ်ဝဲဒၣ်ယဲၢ်ဘိလီၤ. ပစုဖိယဲၢ်ဘိအံၤန့ၣ်နီၤ မ့ၢ်အိၣ်ခံဘိန့ၣ် နဖီၣ်တၢ်လၢအဆံးတပျ့ၤဘၣ်, မ့ၢ်အိၣ်သၢဘိလၢတပျ့ၤလွံၢ်ဘိ, မ့ၢ်အိၣ်ယဲၢ်ဘိမး နမၤသကိးတၢ်န့ၣ် ဘၣ်လီၢ်ဘၣ်စးနီၤ. အဃိသတးဒီး တၢ်မၤတခါအံၤဒုးတမ့ၢ်ပှၤတဂၤအတၢ်မၤဘၣ်. နမၤတၢ်မ့ၢ်သ့ဒၣ်ကယၢၢ်ဘၣ်ဆၣ် နမၤတဘၣ်ဘၣ်နီၤ. ဒီးဖဲန့ၣ်န့ၣ် ပှၤန့ၣ် ပှၤတီၣ်ထီၣ် ပှၤကိးယၤလၢကၠိခိၣ်ကၠိခိၣ် ယတဲ ကၠိခိၣ်န့ၣ်တမ့ၢ်ဘၣ်, ကၠိခိၣ်အီၤန့ၣ် အိၣ်လီၤလၢမူခိၣ်လီၤအနီၢ်ကီၢ်နီၤ. ယၤန့ၣ် ယတမ့ၢ်တၢ်နီတမံၤဘၣ်. ယမၤတၢ်တဘၣ်ဘၣ်, တၢ်လၢယၤတဂၤန့ၣ် ယမၤတၢ်တဘၣ်ဘၣ်. ဒီးတဘျီတခီၣ်န့ၣ် ယဲန့ၣ် ယဟးမၤကမၣ်တၢ်သ့နီၤ. တဘျီတခီၣ်န့ၣ် ယမၤကမၣ်ဘၣ်တၢ် ဒီးတၢ်ကလးန့ၣ်အီၣ်ဘူးယၤအီၤလီၤ. နာ်က့န့ၣ် အတွၢ်တအိၣ်ဘၣ်နီၤ. တၢ်န့ၣ်ခါန့ၣ် လၢပဂီၢ်ဒီးယိအံၤဘၣ်နီၤ. ဒ်န့ၣ် အဃိသတးန့ၣ် လၢပကမၤသကိးတၢ်တဘျီညါအံၤန့ၣ်နီၤ ပအိၣ်ဒီးတၢ်တၢၣ်ပီၣ်တၢၣ်ပီ, ဒီးပကထံၣ်လိာ်ပသးဒီးပသရၣ်သရၣ်မုၣ်သ့ၣ်တဖၣ်, ပခိၣ်ပနၢ်သ့ၣ်တဖၣ် လၢကမၤသကိးတၢ်ဒီးပှၤ လၢတဘျီညါအံၤန့ၣ်လီၤ. ဒီးတၢ်အဆိကတၢၢ်ပစံးဘျုးက့ၤ ပသရၣ်ဒိၣ်, ပသရၣ်ဒိၣ်လီၤလး, အဝဲဒၣ်လၢပတၢ်မၤလိတဘျီညါအံၤန့ၣ်နီၤ ပကကွဲးဝဲတၢ်တိာ်ထူန့ၣ် ယၤန့ၣ် ဒီးဖံမၤကဲ ပဟးဃုတၢ်တိာ်ထူဒီး ပဃုဒီးပတၢ်တလိၤတဃီလိာ်ပသးဘၣ်. လၢခံကတၢၢ်န့ၣ်နီၤ ပသရၣ်ဒိၣ်ကဘၣ်မၤလိမၤဃီၤန့ၢ်ပှၤ, ဒီးအဝဲဃုထၢထီၣ်န့ၢ်ပှၤတၢ်တိာ်ထူ, တဘျီဃီအဝဲကွဲးဝဲတၢ်သးဝံၣ်လၢမုၢ်ကၢၢ်တယုၢ်န့ၣ်နီၤ, တၢ်သးဝံၣ်တယုၢ်အနီၢ်ကီၢ်န့ၣ် နဘၣ်ဟူးဘၣ်ဂဲၤပသဲးလီၤတၢ်သးဝံၣ်တယုၢ်န့ၣ်, ဒီးဝဲပဟူးတဘၣ်ဝဲဒီးဝံၤလီၤ. ဒီးပစံးဘျုးက့ၤပသရၣ်ဒိၣ်ဒိၣ်နီၢ်မး လၢကွဲးန့ၢ်ပှၤတၢ်သးဝံၣ်ဖိန့ၣ် မုာ်ဒိၣ်မးန့ၣ်လီၤ. ဒီးပစံးဘျုးဘၣ်က့ၤ ကစၢ်ယွၤဟ့ၣ်လီၤပှၤလၢပသရၣ်သရၣ်မုၣ်သ့ၣ်တဖၣ်မ့ၢ်နီၤ, ပသရၣ်သရၣ်မုၣ်သ့ၣ်တဖၣ်, ပမ့ၢ်ကွၢ်က့ၤပဝဲသရၣ်သရၣ်မုၣ်သ့ၣ်တဖၣ်န့ၣ်နီၤ အါတက့ၢ်န့ၣ် ဒီးပအိၣ်လီၤထဲပှၤလၢ 15 နံၣ်ဆူအဖီလာ်ဘီ, အမၤသးတစ့ၢ်တပျ့ၤကဲဆိဘၣ်နီၤ, မၤသးပဃၢထီၣ်တစဲးလံ. အဃိသတးန့ၣ်နီၤ စံးဘျုးဘၣ်က့ၤ ပှၤဆိကတၢၢ်တဂၤဘၣ်နီၤ, ယကတဲတစဲးတစဲးလီၤနီၤ, ပသရၣ်မုၣ်မူရှ့အါလီၤနီၤ, သရၣ်မုၣ်မူရှ့အါန့ၣ် အဝဲမ့ၢ်ပှၤလၢအဖျဲးဒိၣ်မး, ယဆိကမိၣ်ယဖျဲး အဝဲဖျဲးန့ၢ်ယၤဘီ ယဘၣ်အိၣ်ဃိဒိလီၤ. အဝဲန့ၣ်ဖျဲးဒိၣ်မးလၢတၢ်ကိးမံၤဒဲးအပူၤလီၤနီၤ, ဒီးအဝဲန့ၣ်န့ၣ် ပတဲယကိးအီၤမ့ၢ်နီၤ, ပတဲပကမၤတၢ်မၤလိ, ဒီးတၢ်မၤလိဝဲန့ၣ် ပအၢၣ်လီၤဃာ် ပတဲပကမၤတမုာ်ထူၣ်ဧါဒီး, ယၤန့ၣ်ယတဲဒီနံၤဒီး, ဒီနံၤစိာ်ပှဲၤနွံလဲၣ်ခံနွံလီၤ. ယကွၢ်တၢ်လၢဖိသၣ်အဂီၢ်မ့ၢ်နီၤ, အဝဲသ့ၣ် တၢ်ဆၢကတီၢ်လၢကမၤလိကညီကျိာ်န့ၣ် အဂီၢ်န့ၣ် တၢ်ဆၢကတီၢ်တအိၣ်ဘၣ်. အဝဲသ့ၣ်မၤတၢ်လၢအတၢ်မၤလိလၢအဂၤဆၢန့ၣ် အတၢ်အဆၢကတီၢ်န့ၣ်ပှဲၤလီၤ. အဃိသတးန့ၣ် ပမ့ၢ်တဟ့ၣ်အီၤခံနွံဒီး ပမ့ၢ်တဟ့ၣ်အီၤဒီနံၤန့ၣ်နီၤ, အဝဲသ့ၣ်မၤတၢ်မုာ်မးတဘၣ်ဘၣ်လီၤနီၤ. ပကွၢ်တၢ်လၢအဝဲသ့ၣ်တဖၣ်အဂီၢ်ဘၣ်နီၤ, ယဆှၢန့ၢ်ဒ်န့ၣ်လီၤ. ဒီးတၢ်ကိၢ်ဒုးဆူၣ်ဒိၣ်မး, ဒီးသရၣ်မုၣ်မူရှ့အါန့ၣ်နီၤ အဝဲမၤဝဲလီၤ. ပဒ်အတဲအီၤအသိးန့ၣ် အဝဲမၤဝဲဒၣ်ဒီး အမဲာ်သၣ်န့ၣ် ဂ့ၤတဘျီဘျီ တဂ့ၤတဘျီဘျီနာ်က့န့ၣ် အမဲာ်သၣ်နံၤအီၤလီၤနီၤ. ဒီးယတဲအီၤဒ်အံၤ ယအီၣ်မ့ၤဒီး ယတဲသရၣ်မုၣ်, ခဲငါနံၤန့ၣ် နသးလီၤတၢ်သိၣ်လိဒံးဧါ, ဟၢအၢဒီး တလီၤလၢၤဘၣ်, ဘၣ်အံၤတဲ, ဒီးအဝဲတဲယၤဒ်န့ၣ်ဘီန့ၣ် ယဘၣ်အိၣ်ဃိဒိလီၤနီၤ. နာ်က့န့ၣ် အအိၣ်လီၤ အဝဲပာ်တဲအသးလီၤနီၤ, ပှၤမ့ၢ်မၢန့ၣ်ကလီၤဝဲလီၤ. အဃိသတးန့ၣ် စံးဘျုးဘၣ်က့ၤ ပသရၣ်မုၣ်မူရှ့အါဒိၣ်မးလီၤ. ပှၤခံဂၤတဂၤ ပသရၣ်မုၣ်ဖီကဘိၣ်, တၢ်လၢသရၣ်မုၣ်ဖီကဘိၣ်န့ၣ် အဝဲဒၣ်ဒိၣ်တၢ်ဂ့ၤနီၤ, လီၤအဲၣ်လီၤကွံလၢနီၢ်ခိနီၢ်သး, ဒိၣ်ဒၣ်ထံၣ်ကုလမုလီၤ, လီၤဂာ်လီၤပှၤအိၣ်ဃီလါခွံလါစၢ်မၠိ, ဝံၤဘီဒ်န့ၣ် အဝဲန့ၣ် နမၢအီၤပျီၣ်, အဝဲယမၢ စးထီၣ်လၢအဟဲအိၣ်ဖဲဘီ ယမၢအီၤ ပမၢအီၤ ယမၢအီၤပသဲး, ဘီဒ်န့ၣ် အဝဲတဲယၤဒ်လဲၣ် နၤမၢဒီး နမၢအီၤမၢအီၤပသ့အီၤယၤန့ၣ် အိၣ်ဘှံးအီၤတစဲး, ယတဲဒီးနၤန့ၣ် နခုပသ့အဃိသတးန့ၣ်, တၢ်လၢပှၤခုန့ၣ်ဘၣ်မၢအီၤပျီၣ်နီၤ, နမၢအီၤပျီၣ်မးပျီၣ်လီၤ. အဝဲန့ၣ်န့ၣ်နီၤ အတဲတၢ်ဒ်လဲၣ်ဒ်လဲၣ်နာ်က့န့ၣ် နမၢအီၤတၢ်န့ၣ် အဝဲမၤဝဲခဲလၢာ်ခဲဆ့လီၤ. အဝဲမ့ၢ်ဝဲဒၣ် သရၣ်မုၣ်တဂၤ လၢဟ့ၣ်လီၤအသး မၤဝဲအဂ့ၤကတၢၢ်သူၣ်ဂ့ၤသးဝါဒိၣ်မးနီၤ. ဒီးစံးဘျုးဘၣ်စ့ၢ်ကီး သရၣ်မုၣ်မူအဲၣ်စ့လီၤ. အဝဲနာ်က့န့ၣ် လၢပဝဲဒၣ်သ့ၣ်သရၣ်မုၣ်သ့ၣ်တဖၣ်အကျါန့ၣ် ပတဲအီၤနၤန့ၣ်န့ၣ် လၢပကျါဘၣ်နီၤ နမ့ၢ်ပှၤလၢအသးပှၢ်ကတၢၢ်လီၤဘၣ်နီၤ. အဃိသတးန့ၣ်န့ၣ် အဝဲတၢ်ကိၢ်တၢ်ဂီၤအီၤဒိၣ်မးလီၤ. ဒီးအပျဲၢ်န့ၣ် အိၣ်ပသ့ 50 ဘျဲၣ်ဘၣ်န့ၣ် အဝဲဖီၣ်ဒီးပသရၣ်မုၣ်ဟဲဆၢခံဂၤ, ပသရၣ်မုၣ်ဟဲဆၢခံဂၤ ဒီးအဝဲကလီၤဘှံးလီၤတီၤလီၤနီၤ. ဒီးတနံၤတနံၤန့ၣ် အဝဲမ့ၢ်ဟဲက့ၤန့ၣ် အဝဲဟဲက့ၤတဲအ့ၣ် တၢ်ဘျဲယၤ, ဘၣ်ယတဲအီၤဒ်န့ၣ် တၢ်လၢတၢ်သးခုကစီၣ်န့ၣ်လီၤ အယၤသးအိၣ်လီၤဖဲန့ၣ်တကွဲးလီၤလီၤ ယတဲအီၤဒ်န့ၣ်နီၤ. အဃိသတးန့ၣ် တဘၣ်တၢ်ခါန့ၣ်တဂ့ၤလီၤနီၤ. အဃိသတးန့ၣ် ဒ်လဲၣ်ဂ့ၤဒ်လဲၣ်န့ၣ် အဝဲမၤဝဲအဂ့ၤကတၢၢ်တုၤလၢအဝံၤလီၤ. ယစံးဘျုးဘၣ်က့ၤအီၤဒိၣ်မးလီၤနီၤ. ပသရၣ်မုၣ်ထံဆၢစ့ၢ်ကီး ပစံးဘျုးအီၤဒိၣ်မးလီၤနီၤ. အဝဲဒၣ်မ့ၢ်ပှၤလၢအဖျဲးဒိၣ်မး, အဝဲမၤတၢ်ဒီးဖိသၣ်န့ၣ် အဝဲန့ၣ်ကးသ့ တၢ်လၢသရၣ်မုၣ်ထံဆၢန့ၣ် အတၢ်လီၢ်အိၣ်အါကံလၢဘၣ်ဆၣ် အဝဲခူၣ်လီၤဝဲအီၤ, အဝဲတပာ်ဖျါဘၣ် သးမံညီတပာ်ဖျါအစုမဲာ်ဘၣ်. အဝဲမၤတၢ်သ့အါကံလီၤ, မၤတၢ်ဒီးဖိသၣ်န့ၣ်သ့အါကံလီၤ. အဝဲမ့ၢ်ပှၤလၢသူၣ်စူၤသးစူၤဒိၣ်မးနီၤ. အဝဲပသိၣ်လိ တီဘျီကၠိအခါန့ၣ် အဝဲအသးစူၤကတၢၢ်လီၤ. ပှၤလၢအတဃါတၢ်နီတဘီဒီနံၣ်အိၣ်လီၤ သရၣ်မုၣ်ထံဆၢတဂၤလီၤ. မ့ၢ်ပှၤဃါတၢ်န့ၣ် အိၣ်လီၤယၤလီၤန့ၣ်နီၤ. အဃိသတးန့ၣ် ပစံးဘျုးသရၣ်မုၣ်ထံဆၢဒိၣ်မး, မ့ၢ်ပှၤသူၣ်ဂ့ၤသးဝါဒိၣ်မး, သရၣ်မုၣ်ဟဲဆၢစ့ၢ်ကီး မ့ၢ်ပှၤကစုကစုလီၤနီၤ. မ့ၢ်ပှၤလၢတၢ်ကိၢ်အီၤသ့, ဘၣ်ဆၣ်လၢတၢ်ကိၢ်အသီတဆံတီၢ်ပူၤန့ၣ် အဝဲမၤဝဲဒၣ်လၢ ပတဲဒ်လဲၣ်, လၢတၢ်ကိၢ်တၢ်ဂီၤအဆၢကတီၢ် ကပၢၤခးကန့ၢ်ယွၤ, ဘၣ်ဆၣ်လၢတၢ်အဲၣ်ဘၣ်ဖိဒံဖိသၣ်တဖၣ်န့ၣ် မၤဝဲအဂ့ၤဒိၣ်မး စံးဘျုးအီၤ. ပသရၣ်မုၣ်အဲၣ်ခုၣ်ဖီစ့ၢ်ကီးနီၤ, အဝဲမ့ၢ်ပှၤလၢအကစုကစုလီၤ. အဝဲတတဲအနီတမံၤဘၣ်. ယတဲအီၤတဲတၢ်တဲဒီး အဝဲတဲန့ၢ်စၢၤယၤတၢ်တဲဖိ, ဒီးတကးဘၣ် အဝဲမၤတချုးဘၣ်. အဝဲမ့ၢ်ပှၤလၢအဖျဲးဒိၣ်မး, အဝဲဖီအီၣ်တၢ်သ့ဘီဒီး ဘၣ်အိၣ်ဝဲလၢတၢ်ဖီအီၣ်လီၢ်တဘျီဘျီ, ဘၣ်ဟဲတဘျီဘျီအဃိသတးန့ၣ် အဝဲလီၤဘှံးလီၤတီၤစ့ၢ်ကီးလီၤ. စံးဘျုးအီၤဒိၣ်မး, မ့ၢ်ပှၤလၢကစုကစုဒီးမၤတၢ်ဂ့ၤဒိၣ်မးလီၤ. ဒီးပသရၣ်မုၣ်မုၢ်စ့ဖီစ့ၢ်ကီး ပစံးဘျုးအီၤဒိၣ်မး, ဒီးပသရၣ်မုၣ် အဲၣ်သးဆၢ, အဝဲသ့ၣ်ခံဂၤန့ၣ်မ့ၢ်ပှၤလၢ အတသဘျ့ဒ်သိးပှၤဘၣ်, တဟးလိၤလိၤလၢ်လၢ် နဟးဒူၣ်ဒူၣ်ဒူၣ်ဘၣ်, အဝဲဘၣ်ဟးကယီကယီဖိ, ဘၣ်ဆၣ်သနာ်က့ဒီး အဝဲမၤတၢ်န့ၣ်ဂ့ၤဒိၣ်မးလီၤ. အဝဲဟ့ၣ်လီၤအသးတၢ်ကိၢ်တၢ်ဂီၤနာ်က့န့ၣ် မၤဝဲဒၣ်အဂ့ၤကတၢၢ်, စံးဘျုးအီၤဒိၣ်မး. ဒီးပစံးဘျုးဘၣ်စ့ၢ်ကီး ပသရၣ်ကိၣ်ရွှ့ၣ်လီၤ. သရၣ်ကိၣ်ရွှ့ၣ်န့ၣ် အဝဲဒၣ်ကစုကစုလီၤ. ပှၤတဂၤန့ၣ်န့ၣ် ဆံးဧါ တတဲခး တတဲဘျါ တတဲဟီ တတဲဒီးနံၤလီၤ. အဝဲဒၣ်မ့ၢ်ပှၤလၢအကွဲးထုးထီၣ်န့ၢ်ပှၤတၢ်သးဝံၣ် လၢတၢ်မၤလိတဘျီညါအံၤန့ၣ် အဝဲကွဲးဝဲဒၣ် တၢ်သးဝံၣ်ဖိသ့ၣ်တဖၣ် ဒီးသးဝံၣ်ယံၤပဝဲဒၣ်ဖိမုၣ်ဖိခွါသ့ၣ်တဖၣ် ဒီးပယီၤမုၣ်ဒိၣ်မး ဒီးအဖျၢၣ်သ့ၣ်တဖၣ်စ့ၢ်ကီး ကဲထီၣ်တၢ်ဂံၢ်တၢ်ဘါလၢပဂီၢ်, ပစံးဘျုးအီၤဒိၣ်မး. ဒီးပစံးဘျုးဘၣ်စ့ၢ်ကီး ပသရၣ်မုၣ်သးမံထူ, သရၣ်မုၣ်သးမံထူ သုတထံၣ်အီၤဘၣ်, အဝဲတသိၣ်လိတၢ်ဘၣ်, ဘၣ်ဆၣ်သနာ်က့ဒီး အဝဲမၤတၢ်လၢတၢ်လီၢ်ခံ လၢအမ့ၢ်ဝဲဒၣ် တဘျီဘၣ်တဘျီန့ၣ် ပမၢအီၤလၢဘၣ်ဟးပှ့ၤန့ၢ်ဖိသၣ်အတၢ်, အဝဲမ့ၢ်ပှၤလၢအကျဲၤတၢ်သ့ ပှ့ၤတၢ်သ့ဘၣ်နီၤ. တၢ်မၤဒ်စါန့ၣ် ယဲယမၤဘူးဝံၤလံ ယမၤတကဲဘၣ်နီၤ, တၢ်ကိၢ်ပသဲအီၤ, နဘၣ်ဟးဃ့ၢ်ထီၣ်ဃ့ၢ်လီၤ, နဘၣ်ဟးကွၢ်တၢ်ဖိတၢ်လံၤဆၢန့ၣ် နတူၢ်အီၤန့ၣ်အိၣ်ပှဲၤအံၤလီၤ. အဃိသတး တၢ်ဖိတၢ်လံၤအီၤန့ၣ် အပှ့ၤမ့ၢ်ဒိၣ်အဆံးတပျ့ၤ နဘၣ်ညံး, အဘီနဘၣ်မၤထီမၤကလီန့ၣ် တၢ်တခါန့ၣ် တၢ်မၤဖးဒိၣ်တခါ, ပသရၣ်မုၣ်သးမံထူမ့ၢ်ပှၤလၢအအဲၣ်ဘၣ်ပဝဲဒၣ်သ့ၣ်တဖၣ် ဒီးမၤစၢၤပှၤတဘျီဘၣ်တဘျီဖဲပလိၣ်တၢ်မၤစၢၤ, စံးဘျုးအီၤဒိၣ်မးလီၤ. ဒီးပစံးဘျုးစ့ၢ်ကီး ပသရၣ်မုၣ်အဲၣ်ဒူၣ်လီၤ. အဝဲနာ်က့န့ၣ်လၢအလီၢ်အကျဲန့ၣ် ပစံးဘျုးအီၤဒိၣ်မး, အဝဲမ့ၢ်ပှၤလၢသူၣ်စူၤသးစူၤလၢကညီကျိာ်တကပၤ, ဒီးအဝဲဒၣ်ကွၢ်ဃုန့ၢ်ပှၤတၢ်သးဝံၣ်ဖိတယုၢ်စ့ၢ်ကီး, ဒီးပစံးဘျုးက့ၤအီၤဒိၣ်မးန့ၣ်လီၤ. စံးဘျုးဘၣ်က့ၤသရၣ်သရၣ်မုၣ်ကိးဂၤဒဲး, ဒီးတကးဘၣ်ပစံးဘျုးဘၣ် ပသရၣ်ဟ့ၣ်သါလီၤ. လၢအကျါန့ၣ် အဝဲန့ၣ် အတၢ်မၤအါဒိၣ်မးလီၤ. အဝဲပသရၣ်မုၣ်မူၡှံအဟဲသိၣ်လိတၢ်န့ၣ် သရၣ်ဟ့ၣ်သါန့ၣ် အဝဲကဘၣ်ကွၢ်အဖိအဲၣ် ယဆိကမိၣ်နီၤ. အဝဲအတၢ်မၤအါ ကွၢ်အဖိတခီခီ, လဲၤထ့ဒီးကူၣ်တခီခီ, လဲၤမၤဒီးတၢ်မူတခီခီနီၤ, အတၢ်မၤန့ၣ်အါပသ့လီၤနီၤ. ဘၣ်ဆၣ်အဝဲတတဲအနီတမံၤဘၣ်နီၤ, အဝဲတတဲအနီတမံၤဘၣ်, အမါဟဲသိၣ်လိတၢ်န့ၣ် အဝဲကွၢ်ဖိနာ်က့န့ၣ်နီၤ, အဝဲမ့ၢ်ပှၤလၢသူၣ်စူၤသးစူၤသူၣ်ဂ့ၤသးဝါ, ပစံးဘျုးက့ၤ သရၣ်သရၣ်မုၣ်ကိးဂၤဒဲး, မ့ၢ်လီၤဘှံးသနာ်က့ဒီး လၢယွၤအတၢ်မၤအပူၤန့ၣ် အဝဲသ့ၣ်တဖၣ် အမဲာ်သၣ်ဖိနံၤကမှံဝဲဒၣ်ထီဘိဒီး ပဆၢမုၢ်လၢ်လၢ နံၣ်လၢကဟဲစ့ၢ်ကီးန့ၣ်နီၤ, သုတပာ်တ့ၢ်အီၤပှၤတဂ့ၤ ဟဲအိၣ်သကိးဒံးပှၤနီၤ, ပကွဲမုာ်ဘၣ်စ့ၢ်ကီးအဝဲသ့ၣ်တဖၣ်န့ၣ်လီၤ. ဒီးလၢအကျါန့ၣ် ပစံးဘျုးဘၣ်ပှၤလၢအကျဲၤန့ၢ်ပှၤတၢ်အီၣ်တၢ်အီ, ပမၤလိတၢ်ဒီး ပမ့ၢ်တအီၣ်ဘၣ်တၢ်ဒုးနီၤ ပဆၢထၢၣ်တန့ၢ်လၢၤဘၣ်နီၤ. မုၢ်ဆါခီ ပှၤလၢအကျဲၤန့ၢ်ပှၤတၢ်အီၣ်တၢ်အီလၢမဲာ်ညါအဲၣ်ထူ, ဝဲမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်, ကျဲၤန့ၢ်ပှၤတၢ်အီၣ်တၢ်အီဘၣ်လီၢ်ဘၣ်စးဝဲ ဂ့ၤဂ့ၤဘၣ်ဘၣ်အဃိဒီး ပစံးဘျုးဘၣ်က့ၤအီၤဒိၣ်မးန့ၣ်လီၤ. ဒီးပစံးဘျုးပှၤလၢအဆီၣ်ထွဲပှၤလၢတၢ်မၤဘူၣ်မၤတီၢ် မိၢ်ပၢ်သ့ၣ်တဖၣ်လၢ ပတၢ်မၤလိအသီ 10 အတီၢ်ပူၤန့ၣ် ပှၤလၢအဆီၣ်ထွဲပှၤ, ဒီးပမိၢ်ခရံာ်တၢ်အိၣ်ဖှိၣ်တဖှိၣ်ညါအံၤလၢဆီၣ်ထွဲပှၤ မၤစၢၤပှၤလၢတၢ်လိၣ်သ့ၣ်တဖၣ်အဖီခိၣ် ပဝဲခါတၢ်န့ၣ် ပတိၢ်တအိၣ်ဘၣ်နီၤ, ပတိၢ်တအိၣ် ဘၣ်. ပမ့ၢ်မၤတၢ်တခါခါန့ၣ် ပမိၢ်တၢ်အိၣ်ဖှိၣ်န့ၣ် ဘၣ်မၤစၢၤပှၤလီၤနီၤ. အဃိသတးန့ၣ်ဒီး ပစံးဘျုးက့ၤပမိၢ်တၢ်အိၣ်ဖှိၣ်ဒိၣ်မးန့ၣ်လီၤ. မ့ၢ်ဂ့ၢ်ဒ်လဲၣ်န့ၣ် ပတၢ် ပခါတၢ်န့ၣ် ပတအိၣ်ဒၣ်လီၤလၢသကြားလုံးဖိအပှ့ၤလီၤ. တၢ်ဂၤန့ၣ် ပှၤမ့ၢ်ထၢပှၤန့ၣ် ပတၢ်တအိၣ်ဘၣ်နီၤ. ဘၣ်ဆၣ် ဖဲပမၤတၢ်တဘျီလၢ်လၢ်န့ၣ် ပမိၢ်တၢ်အိၣ်ဖှိၣ်ဒီး ပမိၢ်ပပၢ်သ့ၣ်တဖၣ် သူၣ်အိၣ်သးအိၣ်ပှၤဒီးဆီၣ်ထွဲပှၤအဃိဒီး ပစံးဘျုးက့ၤသုလၢပသးဒီဖျၢၣ်ညါန့ၣ်လီၤ. ဒီးတကးဘၣ် ပစံးဘျုးမိၢ်ပၢ်တဖၣ်လၢဟဲဆှၢစ့ၢ်ကီးဖိသ့ၣ်တဖၣ်လၢတၢ်မၤလိမၤဒိးလီၤ. မိၢ်ပၢ်သ့ၣ်တဖၣ်မ့ၢ်တသးဆူၣ် မ့ၢ်တအိၣ်ဒီးတၢ်သူၣ်အိၣ်သးအိၣ် မ့ၢ်တဟဲဆှၢအဖိန့ၣ် ပဝဲနာ်က့ ပသိၣ်လိတၢ်တသ့ဘၣ်နီၤ. ကၠိဖိမ့ၢ်တအိၣ်န့ၣ် သရၣ်သိၣ်လိတၢ်တသ့ဘၣ်နီၤ. စံးဘျုးက့ၤသုဒိၣ်မး လၢသုဟဲဆှၢဝဲဒၣ်သုဖိသုလံၤလီၤ. ဒီးပစံးဘျုးဘၣ်က့ၤစ့ၢ်ကီးဒ် ပဖိမုၣ်ဖိခွါတဖၣ်ကိးဂၤဒဲး အဝဲသ့ၣ်တဖၣ်န့ၣ် ဟဲမၤလိတၢ်န့ၣ် သူၣ်ခုသးခုသူၣ်ဖှံသးညီထီဘိလီၤ. ပှၤသးဖှံကတၢၢ်န့ၣ်မ့ၢ်ဒၣ် ဖိသၣ်သ့ၣ်တဖၣ်လီၤ. အဝဲသ့ၣ်တၢ်ကိၢ်အတသ့ၣ်ညါ တၢ်စူၤအတသ့ၣ်ညါ သးဖှံထီဘိတဘိယူၢ်ဃီ, ဒီးလၢတၢ်မၤလိပူၤစ့ၢ်ကီးန့ၣ် အဝဲသ့ၣ်ဒ်အဝဲမၤဝဲသ့အသိးန့ၣ် အဝဲသ့ၣ်တဖၣ်န့ၣ် ကျဲးစၢးဝဲဒၣ်အဂ့ၤကတၢၢ် လၢခံနွံအတီၢ်ပူၤဒီးပသ့ၣ်ညါဘၣ်လၢ အဝဲသ့ၣ်တဖၣ်န့ၣ် မၤပှၤကညီကျိာ်ဘၣ်ထဲလဲၣ်တဘၣ်ထဲလဲၣ်န့ၣ် ပခွဲးအဝဲသ့ၣ်ဘၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. အဃိဒီးပစံးဘျုးက့ၤအဝဲသ့ၣ်ဒိၣ်မးလီၤ. အနၢ်ဖိလိၤဒိၣ်မးလီၤ. ယတဲအီၤလၢတီၢ်ပူၤန့ၣ် ယတဲအီၤသုနၢ်လိၤအနၢ်လိၤဒီး ယတဲ သုနၢ်ဖိလိၤဒ်သိးတခွဲးနၤအ့ၣ်ဒီး အဃိသတးန့ၣ် အဝဲသ့ၣ်တဖၣ်န့ၣ် အနၢ်ဖိလိၤ လိၤတနီၤက့ၣ်တနီၤလီၤန့ၣ်နီၤ. ဘၣ်ဆၣ်သနာ်က့ဒီး ကစၢ်ယွၤအဲၣ်ဝဲဒၣ်ကိးဂၤဒဲး ဒီးမ့ၢ်ပှၤလၢလီၤအဲၣ်လီၤကွံသ့ၣ်တဖၣ်လီၤ. ဖိသၣ်သ့ၣ်တဖၣ်န့ၣ် မ့ၢ်ဝဲဒၣ် ပှၤလၢအမၤမုာ်ဝဲဒၣ်ဟီၣ်ခိၣ်န့ၣ်လီၤ. စံးဘျုးဘၣ်က့ၤဖိမုၣ်ဖိခွါကိးဂၤဒဲး မုၢ်နံၤမုၢ်သီဆူညါစ့ၢ်ကီးန့ၣ် ပဆၢဂ့ၤဘၣ်သု ပဆၢမုၢ်လၢ်စ့ၢ်ကီးလၢ သုကအဲၣ်မၤလိသုကျိာ် ဒီးသုကမၤလိအါထီၣ်က့ၤအီၤဆူညါ သုတပာ်တ့ၢ်အီၤလၢတနံၤညါအံၤတဂ့ၤနီၤ. သုကဆဲးမၤလိမၤလိတုၤလၢသုမၤဘၣ်ဂ့ၤဂ့ၤဘၣ်ဘၣ်ဒီး သုကကဲထီၣ်ခိၣ်နၢ်ပှၤလုၢ်ဒိၣ်ပှ့ၤဒိၣ် လၢခံတစိၤအဂီၢ်စ့ၢ်ကီးန့ၣ် မ့ၢ်တၢ်ဆၢဂ့ၤဆၢဝါဘၣ်က့ၤသုလီၤ. ဒီးတဘျီဃီစ့ၢ်ကီး ခဲမဟါ တၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအိၣ်ဝဲဒ် ဝံသးစူၤဖိမုၣ်ဖိခွါကိးဂၤဒဲး ပကဟဲကဒါက့ၤဘၣ်စ့ၢ်ကီးလၢတၢ်ဘူၣ်တၢ်ဘါ ပကဟဲဘါယွၤစ့ၢ်ကီးကိးဂၤဒဲးန့ၣ်တက့ၢ်. ဒီးလၢခံကတၢၢ်န့ၣ် ပအဲၣ်ဒိးစံးဘျုးက့ၤဝဲဒၣ် ပပုၢ်ဒ့မုၣ်ပသရၣ်မုၣ်အ့စၢ်လီၤ. အဝဲဒၣ်မ့ၢ်ပှၤလၢအမၤစၢၤပှၤထီဘိ လၢပတၢ်ကူၣ်ခါတၢ်မၤလိလၢဂီၤခီ ဖဲအဝဲချုးအဆၢကတီၢ်န့ၣ် အဝဲမၤစၢၤပှၤလၢတၢ်မၤဒိၣ်တၢ်ကလုၢ် ဒ်သိးပကတိၤတၢ်ကတီၢ်ဒိၣ် ပသးဝံၣ်တၢ်ကတီၢ်ဒိၣ်အဂီၢ်န့ၣ် အဝဲနာ်က့ ဟ့ၣ်လီၤအဆၢကတီၢ် ဒီးမၤစၢၤပှၤ တုၤလၢပတၢ်မၤလိဝံၤဝဲတစုအဃိဒီး ပစံးဘျုးက့ၤအီၤဒိၣ်မးလီၤ. စံးဘျုးက့ၤယွၤအပှၤဂီၢ်မုၢ်ကိးဂၤဒဲးလၢမုၢ်တနံၤညါအံၤ လၢဟဲဘူၣ်သကိးဘါသကိးယွၤ, ဒီးစံးဘျုးပှၤလၢအမၤသကိးတၢ်ကိးဂၤဒဲးလၢတနံၤညါအံၤ, မ်ယွၤအဘျုးအဖှိၣ်အတၢ်ဆိၣ်ဂ့ၤ ထူးထူးတီၤတီၤန့ၣ် ကလီၤဘၣ်လၢသုလိၤကိးဂၤဒဲးထူးတီၤန့ၣ် မ့ၢ်တၢ်ဆၢဂ့ၤဆၢဝါ ဒီးစံးဘျုးဘၣ်က့ၤသုလီၤ. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤပသရၣ်မုၣ်ဒိၣ်မး လၢတၢ်ကတိၤစံးဘျုးလၢပှၤပၢၤလီၢ်ဆ့ၣ်နီၤခရံာ်စၢ်မ့ၢ်ဂ့ၤ, ဒီးတၢ်လၢအိၣ်လီၤတဲာ်တ့ၢ်သ့ၣ်တဖၣ်မ့ၢ်ဂ့ၤန့ၣ်လီၤ. လၢတၢ်ခဲလၢာ်အဖီခိၣ် ပစံးဘျုးကစၢ်ယွၤဒိၣ်မး အိၣ်ဒီးပှၤပတၢ်ဘူၣ်တၢ်ဘါ, ပစံးဘျုးဘၣ်ပခိၣ်ပနၢ်ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢတၢ်သးတဖျၢၣ်ဃီ လၢတၢ်ပာ်ဖှိၣ်ထီၣ်သးလၢတၢ်ဘူၣ်တၢ်ဘါအလီၢ်, ပစံးဘျုးဘၣ်သုဒိၣ်မးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤသုကိးဒံနီၢ်ဂၤဒဲးန့ၣ်တက့ၢ်. ပသ့ၣ်ညါလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဝံၤလံဝဲအဃိသတးဒီးလၢခံကတၢၢ်န့ၣ် ပကသးဝံၣ်ပျၢ်က့ၤတၢ်လၢထါအသီန့ၣ် 89, ထါအသီ 89 ကဘၣ်တၢ်တီခိၣ်ရိၣ်မဲပှၤလၢတၢ်ကိၢ်ခါတၢ်မၤလိသရၣ်မုၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ထါအသီန့ၣ် 89, ယ့ၣ်ၡူးမူဝဲ. မ်ယွၤဆိၣ်ဂ့ၤသုဒီးကွၢ်က့ၤသုတက့ၢ်. မ်ယွၤပာ်ထီၣ်အမဲာ်လၢသုလိၤ, ဒီးဒုးဘၣ်သုလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်အတၢ်ကပီၤလၢသုလိၤ, ဒီးဟ့ၣ်လီၤသုလၢတၢ်ဃူတၢ်ဖိးတက့ၢ်. ခဲကနံၣ်အံၤ မ်ပကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်အတၢ်အဲၣ်ဒိၣ်, သးမုၢ်စီဆှံကစၢ်အတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီဘျုးထူးဖှိၣ်ထီၣ်အတၢ်ဆိၣ်ဂ့ၤဆိၣ်ဝါ, တၢ်ကဟုကယာ်, တၢ်နဲၣ်ကျဲ, အတၢ်မၤမံမၤမုာ်, တၢ်ဆိၣ်ဂ့ၤလၢပှဲၤ ကလီၤဘၣ်လၢ်လၢယွၤအပှၤဂီၢ်မုၢ် လၢဘူၣ်ထီၣ်ဘါထီၣ်ကစၢ်အလိၤ, လၢလီၢ်ဘူးလီၢ်ယံၤ ထံဂၤကီၢ်ဂၤ ထံလီၢ်ကီၢ်ပူၤ ကိးနီၢ်ဂၤဒဲးအလိၤ, ခဲအံၤဒီးဆူညါအစိၤစိၤဃၣ်ဃၣ်တက့ၢ်. အၤမ့ၣ်, အၤမ့ၣ်, အၤ မ်ယွၤဟ့ၣ်သု, မ်ယွၤဒုးကပီၤထီၣ်အမဲာ်လၢသုလိၤ, မ်ယွၤအဘျုးအဖှိၣ်ဘၣ်သုထီဘိ, ယွၤအဘျုးအဖှိၣ် လီၤဘၣ်သုတက့ၢ်. အၤမ့ၣ်. တၢ်ဘျုး, ကစၢ်ဆိၣ်ဂ့ၤက့ၤအပှၤဂီၢ်မုၢ်ကိးဂၤဒဲး ထူထူတီတီတက့ၢ်မး. ပကွဲမုာ်ဘၣ်အပျဲၢ်အဘီၣ်ကိးဒံနီၢ်ဂၤ